ဘျုးက့ၤယွၤ လၢမုၢ်တဂီၤညါအံၤ ဆိၣ်ဂ့ၤပှၤ ဟ့ၣ်ကဒီးပှၤတၢ်ဆၢကတီၢ် တၢ်ခွဲးတၢ်ယာ်လၢအဂ့ၤ ဒ်သိးပကဟဲဒီးဘူၣ်ထီၣ်ဘါထီၣ်အီၤအဃိန့ၣ်လီၤ. ဒီးတၢ်ဆိကတၢၢ် ပဆၢဂ့ၤသကိးကစၢ်ယ့ၣ်ၡူးခရံာ်, တၢ ခံ သၢ, နံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ, တၢ်ဘျုးဒိၣ်မးန့ၣ်လီၤ. ဒ်န့ၣ်အသိး ပဝဲလၢအိၣ်လၢကီၢ်ပူၤမ့ၢ်ဂ့ၤ, ပဝဲလၢအိၣ်လၢသရိာ်ပူၤသ့ၣ်တဖၣ်အဂီၢ်, ဂီၤလၢအဂ့ၤကိးဂၤဒဲး တၢ်ဘျုးဒိၣ်မးန့ၣ်လီၤ. ဒီးပဝဲလၢအိၣ်လၢကီၢ်ချၢမ့ၢ်ဂ့ၤ ကီၢ်ဆၢမ့ၢ်ဂ့ၤ, ပဝဲလၢအိၣ်လၢဆဲးကျိးန့ၢ်တီၤသ့ၣ်တဖၣ်ကိးဂၤဒဲးအဂီၢ်, နံၤလၢအဂ့ၤ နၤလၢအဂ့ၤ ဟါလၢအဂ့ၤ, ဒီးမ်သုဘၣ်မုာ်ထီဘိန့ၣ်တက့ၢ်. ဒီးယကဖးဒိကနၣ်လံာ်စီဆှံတဆၢမ့ၢ်ဝံၤဒီးဘါထုကဖၣ်ကွဲမုာ်ယွၤစ့ၢ်ကီးန့ၣ်လီၤ. ဒ်တၢ်ဟိဆၢန့ၢ်ထံအသိးန့ၣ်, ယသးဆၢန့ၢ်နၤဒ်န့ၣ်အသိး, ကစၢ်ဧၢ, တၢ်သူၣ်ဝံသးလၢယွၤ, ကစၢ်လၢအမူဝဲတဂၤလီၤ. ပၢ်သးဘိယွၤဧၢ, တၢ်ဘျုးဒိၣ်မးလၢနဆိၣ်ဂ့ၤပှၤအဃိဒီး တနၤညါပမံဘၣ်မုာ်ခုၣ်ခုၣ်, ပၢၢ်ထီၣ်လၢဂီၤပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ တကးဒံးဘၣ်အမဲာ်ညါ ဆၢကတီၢ်နၣ်ရံၣ်ခဲအံၤဒၣ်လဲာ် ပဒိးန့ၢ်ဘၣ်တၢ်မူအသါလၢနဟ့ၣ်ပှၤအဃိ တၢ်ဘျုးဒိၣ်မးန့ၣ်လီၤ. ပၢ်ယွၤဧၢ, တချုးလၢပလဲၤက့ၤဖံးမၤပအိၣ်ပဆိးပအီၣ်ပအီဒံးဘၣ်ဒီး, ကစၢ်သးဘိယွၤဧၢ, ပဟဲဆူနအိၣ် ဒ်သိးပကဒိးန့ၢ်ဘၣ်သးအဂံၢ်ဘါ ဒီးကနၢ်ဟူဘၣ်စ့ၢ်ကီးကစၢ်ယွၤကလုၢ်ကထါအဂီၢ်, ကစၢ်သးဘိယွၤဧၢ, ဝံသးစူၤဟဲလီၤအိၣ်ဒီးပှၤလၢပတၢ်ဘူၣ်တၢ်ဘါတဘျီညါအံၤ, ဆိၣ်ဂ့ၤသးကညီၤက့ၤစ့ၢ်ကီးတၢ်ကစီၣ်လၢပကနၢ်ဟူဘၣ်လၢမုၢ်တဂီၤညါအံၤ, ကစၢ်ယွၤကလုၢ်ကထါ ကမ့ၢ်ဒၣ်ဝဲနကတိၤတၢ်ဒီးပှၤ, ဆိၣ်ဂ့ၤက့ၤကစၢ်ဖိခွါ လၢကဟ့ၣ်ခီဟ့ၣ်နီၤကစၢ်ယွၤကလုၢ်ကထါ, ကစၢ်သးဘိယွၤကဆိၣ်ဂ့ၤက့ၤအီၤဒီး တၢ်စံးတၢ်ကတိၤသ့ၣ်တဖၣ်ကအိၣ်ဒီးထူၣ်စီ ကမ့ၢ်ဒၣ်ဝဲတၢ်ဟဲလၢကစၢ်သးဘိယွၤအအိၣ်, ဒ်န့ၣ်အသိး ဆိၣ်ဂ့ၤသးကညီၤဘၣ်စ့ၢ်ကီးတၢ်ထုကဖၣ်လၢမုၢ်တဂီၤညါအံၤကသီၣ်ထီၣ်, ကမ့ၢ်ဒၣ်ဝဲတၢ်ဘၣ်ကစၢ်အသး, ဒီးကထီၣ်ဘးဆူကစၢ်သးဘိယွၤအအိၣ်န့ၣ် မၤစၢၤသးကညီၤဘၣ်စ့ၢ်ကီးန့ၣ်တက့ၢ်. ဆိၣ်ဂ့ၤက့ၤစ့ၢ်ကီး ပပုၢ်သရၣ်သရၣ်မုၣ်သ့ၣ်တဖၣ်လၢဖီၣ်န့ၢ်ပှၤစဲးဖီကဟၣ်, ဒိးန့ၢ်ပှၤတၢ်ဂီၤ, ဒီးကစၢ်သးဘိယွၤအိၣ်ဒီးပှၤလၢမုၢ်တဂီၤညါအံၤ ပတၢ်သူလၢ်စဲးဖီကဟၣ်တၢ်ပီးတၢ်လီ, မ့ၣ်အူဖှၣ်ဆါသ့ၣ်တဖၣ်, တၢ်ဘၣ်လီၢ်ဘၣ်စးကအိၣ်, ဒီးပှၤလၢဆၢဒိးန့ၢ်ဘၣ်ကစၢ်ယွၤကလုၢ်ကထါ ဆၢနၢ်ဟူဘၣ်ကစၢ်ယွၤကလုၢ်ကထါသ့ၣ်တဖၣ်စ့ၢ်ကီး, ကနၢ်ဟူဘၣ်ဝဲဆှံဆှံကသ့ဝဲန့ၣ် မၤစၢၤသးကညီၤဘၣ်စ့ၢ်ကီးန့ၣ်တက့ၢ်. ဆိၣ်ဂ့ၤက့ၤစ့ၢ်ကီး ပပုၢ်လၢကဒ့န့ၢ်ပှၤတၢ်မ့ၢ်ဂ့ၤ, တကးဒံးဘၣ်ဆိၣ်ဂ့ၤသးကညီၤဘၣ်စ့ၢ်ကီးယွၤပှၤဂီၢ်မုၢ်သ့ၣ်တဖၣ် လၢအိၣ်လၢဆဲးကျိးန့ၢ်တီၤမ့ၢ်ဂ့ၤ, အိၣ်လၢသရိာ်ပူၤမ့ၢ်ဂ့ၤ, အိၣ်လၢတၢ်လီၢ်တပူၤလၢ်လၢ်, ကစၢ်သးဘိယွၤကဆိၣ်ဂ့ၤက့ၤအီၤ ပတၢ်ဘူၣ်ထီၣ်ဘါထီၣ်လၢဆၢကတီၢ်နၣ်ရံၣ်ခဲအံၤ ကမ့ၢ်ဒၣ်ဝဲလၢသူၣ်လၢသး, သုတမ့ၢ်လၢတၢ်ဖျါလၢခိဒီးတၢ်ကလီကလီတဂ့ၤ, ကမ့ၢ်ဒၣ်ဝဲလၢသူၣ်လၢသးနီၢ်နီၢ်, ဒီးပသးကစၢၢ်ဆၢလၢနၤ ကသ့ဝဲန့ၣ် မၤစၢၤက့ၤပှၤစ့ၢ်ကီးန့ၣ်တက့ၢ်. ပၢဒီးပၢပှၤဒ်တၢ်ဘၣ်နသးလၢခရံာ်မံၤဃိပဃ့နၤလီၤ ပၢ်သးဘိယွၤပကစၢ်ဧၢ, အၤမ့ၣ်. မုၢ်တဂီၤညါအံၤ ပကသးဝံၣ်သကိးထါသီကမ့ၢ်ဝဲဒၣ် အသီ 441, အသီ 441, ဒီးပကွဲမုာ်ဘၣ်စ့ၢ်ကီး ပသရၣ်သမါသ့ၣ်တဖၣ်လၢကဟဲ ဒီးဆှၢစ့ၢ်ကီးယွၤပှၤဂီၢ်မုၢ်သ့ၣ်တဖၣ်စ့ၢ်ကီးန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်က့ၤပသရၣ်သရၣ်မုၣ် ဒီးပဖိမုၣ်လၢဆှၢပှၤလၢတၢ်ဒ့စ့ၢ်ကီးန့ၣ်လီၤ. ဒီးယကဖးဒိကနၣ်လံာ်စီဆှံတဆၢ ဒ်ပသရၣ်ဒိၣ်ဃုထၢဃာ်ဝဲအသိးစ့ၢ်ကီးန့ၣ်လီၤ. ဖျါဖဲမးသဲ ဆၢဒိၣ် 25 ဆၢဖိ 6 ဒီး 7, မးသဲ 25 ဆၢဖိ 6 ဒီး 7, ဒီးလၢဖးဖီမုၢ်န့ၣ် တၢ်ကိးပသူထီၣ်ဝဲ, ကွၢ်ကွၢ်, တလးမူပိာ်ခွါဟဲလံ, လဲၤထီၣ်သဂၢၢ်အီၤတက့ၢ်. တုၤနုၤတစု ပှၤမုၣ်ကနီၤတဖၣ်ဂဲၤဆၢထၢၣ်ခဲလၢာ်, ဒီးမၤဂ့ၤထီၣ်က့ၤအမ့ၣ်အူဒၢလီၤ. ဖးကဒီးတဝီ, ဒီးလၢဖးဖီမုၢ်န့ၣ် တၢ်ကိးပသူထီၣ်ဝဲ, ကွၢ်ကွၢ်, တလးမူပိာ်ခွါဟဲလံ, လဲၤထီၣ်သဂၢၢ်အီၤတက့ၢ်. တုၤနုၤတစု ပှၤမုၣ်ကနီၤတဖၣ်ဂဲၤဆၢထၢၣ်ခဲလၢာ်, ဒီးမၤဂ့ၤထီၣ်က့ၤအမ့ၣ်အူဒၢလီၤ. မ်ကစၢ်ယွၤဆိၣ်ဂ့ၤက့ၤကလုၢ်ကထါ ဒီးဆိၣ်ဂ့ၤက့ၤပဝဲကိးဂၤဒဲးစ့ၢ်ကီးန့ၣ်တက့ၢ်. ခဲအံၤ ပကဟ့ၣ်လီၤက့ၤတၢ်ဆၢကတီၢ်လၢပသရၣ်ဒိၣ်အစုပူၤ, လၢကဟ့ၣ်ခီဟ့ၣ်နီၤစ့ၢ်ကီးပှၤလၢကစၢ်ယွၤကလုၢ်ကထါလၢလၢပှဲၤပှဲၤစ့ၢ်ကီးန့ၣ်လီၤ. တနံၤညါအံၤ ပကစၢ်ခရံာ်သးဘိ မ့ၢ်အိၣ်လၢပသိး လၢမဲာ်သကိးမဲာ်လၢပထံၣ်အီၤသ့ဒီး ဒ်အစံးဝဲဒၣ်အပျဲၢ်အဘီၣ်သ့ၣ်တဖၣ်အသိးန့ၣ် ကစံးပှၤ မ်တၢ်ဃူတၢ်ဖိးအိၣ်ဒီးသုတက့ၢ်လီၤ. အဃိန့ၣ် တနံၤအံၤဒ်ပကစၢ်ခရံာ်ဆၢဂ့ၤဆၢဝါဝဲဒၣ် အဖိအလံၤ အပျဲၢ်အဘီၣ်သ့ၣ်တဖၣ်အသိးန့ၣ် ပအဲၣ်ဒိးဒုးသ့ၣ်နီၣ်ထီၣ်က့ၤ ပဝဲလၢအိၣ်ဒီးတၢ်ဘၣ်ယိၣ်ဘၣ်ဘီ, အိၣ်ဒီးတၢ်သူၣ်ပျံၤသးဖုး, အိၣ်ဒီးတၢ်ကိၢ်တၢ်ဂီၤသ့ၣ်တဖၣ်, တုၤလၢအခံထံး အိၣ်ဒီးတၢ်ပျံၤသ့ၣ်တဖၣ်အံၤ, မ်ခရံာ်တၢ်ဃူတၢ်ဖိး ကပၢပဝဲဒၣ်ပသူၣ်ပသးကိးဒ်နီၢ်ဂၤဒဲးန့ၣ်တက့ၢ်. တၢ်ဘျုးဒိၣ်မးန့ၣ်လီၤ. တနံၤညါအံၤ ပအဲၣ်ဒိးမၤလိဝဲဒၣ်ကစၢ်အကလုၢ်ကထါ လီၤလီၤဆီဆီ လၢနီၢ်သးအဂီၢ်, လၢကစၢ်ယွၤဘၣ်သးလၢပကအိၣ်ကတဲာ်ကတီၤပသးအဂီၢ်, ဒီးယနာ်လၢတနံၤအံၤကစၢ်ကတိၤတၢ်ဒီးပှၤခီဖျိလၢအကလုၢ်ကထါလိၤလိၤ လၢပဝဲသ့ၣ်တဖၣ်ကိးဂၤဒဲး လၢပအိၣ်လၢအမဲာ်ညါလၢတနံၤညါအံၤန့ၣ်လီၤ. တၢ်ဂ့ၢ်ခိၣ်သ့ၣ် လၢတနံၤအံၤပနၢ်ဟူဘၣ်လၢလံာ်စီဆှံအပူၤ, ဒီးတၢ်ဂ့ၢ်မိၢ်ပှၢ်လၢတနံၤညါအံၤ ကစၢ်အဲၣ်ဒိးကတိၤတၢ်ဒီးပှၤအံၤန့ၣ် မ့ၢ်ဝဲဒၣ် တၢ်ဟီၣ်ပသူလၢဖးဖီမုၢ်, တၢ်ဟီၣ်ပသူလၢဖးဖီမုၢ်, ဃုထၢဃာ်ဝဲဒၣ် မ့ၢ်ဒၣ်မးသဲ 25 အဆၢဖိ 1 တုၤလၢ 13, လၢတနံၤညါအံၤ ပကဟံးန့ၢ်သကိးတၢ်မၤလိ ဒ်ကစၢ်အကလုၢ်ကထါအိၣ်ဝဲအသိးန့ၣ်လီၤ. တၢ်လၢပသူၣ်ဆၢသုးကတီၢ်န့ၣ် တဂ့ၤဘၣ်န့ၣ် ယသ့ၣ်ညါ, ဒီးပှၤကိးဂၤဒဲးသ့ၣ်ညါလီၤ. ဘၣ်ဆၣ်တနံၤညါအံၤ ပတတဲပှၤဂၤဘၣ်, ပတဲလီၤဒၣ်ပသး, ယတဲလီၤဒၣ်ယသးလီၤ. ယဘၣ်ပီၢ်ယၢ်လီၤဒၣ်ယသးထီဘိ လၢယသူၣ်ဆၢသုးကတီၢ်အဃိလီၤ. ဖဲပဒီးစဲးအခါမ့ၢ်ဂ့ၤ, ပတဖးဆိလံာ်ဘၣ်. လၢတၢ်ဒီးစဲးသးကဘၣ်မး ပဝဲသ့ၣ်တဖၣ် ချံးမ့ၣ်အူအီၣ်အခံ ဖးဒီနၤ လံာ်လဲၢ်လၢပကဘၣ်မၤဝံၤ တဘျီဘျီသးသးဝံၤလၢဘၣ်ကွဲးဝံၤသ့ၣ်တဖၣ် ပတကတဲာ်ကတီၤမၤဆိဘၣ်, ပမၤလၢတၢ်ဆၢကတီၢ်ဘူးဒီးဘျီဒီနၤန့ၣ် ပှၤအါဂၤဒီး ဘၣ်ကီဘၣ်ခဲစ့ၢ်ကီးလၢပဃိန့ၣ်လီၤ. အဃိန့ၣ် တနံၤညါအံၤ ပဝဲသ့ၣ်တဖၣ်အံၤ ဘၣ်ဃးဒီးတၢ်သူၣ်ဆၢသုးကတီၢ် သုးနံၤသုးသီန့ၣ် ပမၤအီၤအဘျီအဘျီလံန့ၣ်လီၤ. အဃိန့ၣ် တနံၤညါအံၤ တၢ်သံကွၢ်ဖိဖးဒိၣ်တခါ ခဲမုၢ်ဆ့ၣ် မ့တမ့ၢ်လၢပဂီၢ်န့ၣ် တနံၤအံၤ ပကမၤမနုၤလဲၣ်. အအံၤဒုးမ့ၢ်ဒၣ် ယဆိကမိၣ်ကစၢ်ယွၤလၢ ကအဲၣ်ဒိးတဲယၤ ဒီးကအဲၣ်ဒိးတဲစ့ၢ်ကီး ပဝဲယွၤအပှၤမုၣ်သ့ၣ်တဖၣ်လီၤ. ခဲမုၢ်ဆ့ၣ် မ့တမ့ၢ်လၢပဂီၢ်န့ၣ် တနံၤအံၤပကမၤမနုၤလဲၣ်. ပထံၣ်ဘၣ်ဝဲဒၣ် ပှၤကလၤသူသ့ၣ်တဖၣ် လၢမါဒလ့ မၤနၢမူနၢဆှီထီၣ်အသး, ကးထီၣ်ဝဲဒၣ်အအီၣ်ကံအဝါ ဖၢၣ်ထီၣ်ဝဲဒၣ်အခိၣ်, ခီဖျိလၢအဝဲသ့ၣ် မ့ၢ်ဝဲဒၣ်အတၢ်ဘူၣ်တၢ်ဘါအမုၢ်နံၤလီၤ. ဂီၤခီလဲၤဒီးတၢ်သးဖှံလီၤ. ဘၣ်ဆၣ်သတူၢ်ကလာ် ခီဖျိလၢဟီၣ်ခိၣ်ဟူး ပထံၣ်ဘၣ်ဝဲဒၣ် လၢအဝဲသ့ၣ်တဖၣ် သံဝဲဒၣ်လၢတၢ်ဘူၣ်တၢ်ဘါအလီၢ်န့ၣ်လီၤ. အဃိန့ၣ် တၢ်သံကွၢ်န့ၣ် ဟဲနုာ်လီၤလၢယပူၤ, ဟီၣ်ခိၣ်မ့ၢ်ဟူးဘၣ်ဖုးလၢ မဟါကတနံၤလၢအိၣ်ဘှံးနံၤန့ၣ် ပှၤခရံာ်ဖိတသံဘၣ်. ဘၣ်မနုၤအဃိပှၤခရံာ်ဖိတသံလဲၣ်. ပှၤခရံာ်ဖိကဂဲၤဆၢထၢၣ်ဃ့ၢ်လီၤ. အဂ့ၢ်ဒ်လဲၣ် ကလၤသူတဂဲၤဆၢထၢၣ်ဃ့ၢ်ဘၣ်. အဝဲသ့ၣ်ဘါယွၤတုၤလၢအကတၢၢ်အဃိ မ့ၢ်ဘၣ်သံ ကသံဝဲဒၣ်န့ၣ်လီၤ. အဃိန့ၣ် တနံၤညါအံၤ ပဝဲသ့ၣ်တဖၣ်ပကပာ်သူၣ်ပာ်သးသကိး ဖဲလံာ်မးသဲအဆၢဖးဒိၣ် 25 အဆၢဖိ 10 န့ၣ်တဲဒၣ် တြဲၤကးတံာ်ဃာ်အကတီၢ်ဒီး တြဲၤကးတံာ်ဃာ်အကတီၢ်န့ၣ် နအိၣ်ဒံးလၢဖဲလဲၣ်. အခီပညီန့ၣ် တြဲၤကးတံာ်လံဘျီန့ၣ် ပထံၣ်ဘၣ်လၢ ပှၤလၢအန့ၢ်သါဘၣ်တၢ်အိၣ်အသိးန့ၣ် ပှၤလၢအိၣ်လၢတၢ်ချၢအိၣ်. အဃိန့ၣ် တနံၤညါအံၤ ပကပာ်သူၣ်ပာ်သး ဖဲတြဲၤကးတံာ်ဃာ်အကတီၢ်န့ၣ် နအိၣ်ဒံးလၢဖဲလဲၣ်. အဃိန့ၣ် တနံၤညါအံၤ ပကမၤလိသကိးတၢ်ဂ့ၢ်သၢထံၣ် လၢဘၣ်ဃးဒီးမးသဲ 25 အဆၢဖိ 1 တုၤလၢ 13 န့ၣ် တၢ်ဂ့ၢ်တၢထံၣ် လၢပအဲၣ်ဒိး ဒုးသ့ၣ်နီၣ်ထီၣ်သကိးကစၢ်ကလုၢ်ကထါန့ၣ် တၢ်ဂ့ၢ်တၢထံၣ်န့ၣ် ကစၢ်ခရံာ်ပာ်ဖျါဝဲ မုၢ်နံၤခံကတၢၢ် တၢ်အိၣ်သးဒ်အံၤလီၤ. ပမ့ၢ်ကွၢ်ဖဲမးသဲ 25 ပကထံၣ်ဘၣ်ဝဲဒၣ် တၢ်လၢလံာ်မးသဲဒီတဘ့ၣ်န့ၣ် ကစၢ်ခရံာ်တဲဒၣ် မူခိၣ်ဘီမုၢ်အဂ့ၢ်န့ၣ်လီၤ. ဘၣ်ဆၣ်ဖဲမးသဲ 25 န့ၣ် အဝဲဒၣ်တဲဝဲဒၣ်တၢ်ဂ့ၢ်ဘၣ်ဃးဒီး မုၢ်နံၤခံကတၢၢ် အတၢ်အိၣ်အသးန့ၣ်လီၤ. အဃိန့ၣ် ပကထံၣ်ဘၣ်ဝဲဒၣ် ဒိလီၤဝဲဒၣ် လၢမုၣ်ကနီၤ လၢအိၣ်ခိးတလးမူးပိာ်ခွါအတၢ်ဟဲက့ၤ အခီပညီန့ၣ် တနံၤအံၤပသ့ၣ်ညါဝဲဒၣ် စီၤပီလူးဒုဒုးနၢ်ပၢၢ်ဝဲရှဲရှဲလဲလဲလီၤ. တၢ်လၢတၢ်အိၣ်ဖှိၣ် ပစံးတၢ်လၢမ့ၢ်ဝဲဒၣ် ခရံာ်တၢ်အိၣ်ဖှိၣ်န့ၣ် မ့ၢ်ဝဲဒၣ်တလးမူးပိာ်မုၣ် လၢတနံၤညါအံၤ အိၣ်ခိးဝဲဒၣ်ကစၢ်အတၢ်ဟဲက့ၤ, ခရံာ်အတၢ်ဟဲက့ၤန့ၣ်လီၤ. အဃိန့ၣ် ပဝဲသ့ၣ်တဖၣ်အံၤ ပမ့ၢ်ကွၢ်လၢခိန့ၣ် တၢ်ဖျါဒၣ်ဒ်သိးသိးခဲလၢာ်လီၤ. တလးမူးပိာ်မုၣ်န့ၣ် ကကူဃာ်ဒီးတလးမူးအအီကံ ဒ်န့ၣ်အသိး ကအိၣ်ဒီးမ့ၣ်အူဒၢ, ဒီးနကွၢ်လၢတၢ်ချၢဒ်တၢ်မနုၤလဲၣ်, ဖျါဒၣ်ဒ်သိးသိးခဲလၢာ်ခဲဆ့လီၤ. ဘၣ်ဆၣ်တနံၤညါအံၤန့ၣ် တချုးနမံ, ဘၣ်မနုၤလဲၣ် လံာ်စီဆှံတဲဒၣ် မၤယံာ်မၤနီၢ်အသးန့ၣ် တချုးနမံသပ့ၤန့ၣ် ကွၢ်နမ့ၣ်အူဒၢ, မ့ၢ်နမ့ၣ်အူဒၢပှဲၤကစီဒီဧါ, မ့တမ့ၢ် နမ့ၣ်အူဒၢအိၣ်ဒံးကစီဒီဧါ, နမ့ၣ်အူဒၢအပူၤသိအိၣ်ကစီဒီဧါ, မ့တမ့ၢ် နမ့ၣ်အူဒၢအပူၤသိတအိၣ်နီတစဲးဘၣ်န့ၣ် ကွၢ်အီၤမံဝံၤမး မံသပ့ၤန့ၣ်လီၤ. အဂ့ၢ်ဒ်လဲၣ် ဆၢကတီၢ်ခဲအံၤ တၢ်ဟ့ၣ်ပလီၢ်တခါတခါ တခါတခါ လၢနမၤပှဲၤနမ့ၣ်အူဒၢလၢသိဘၣ်လံအဃိန့ၣ်လီၤ. တၢ်ဆၢကတီၢ်ဟ့ၣ်ပလီၢ်နၤ ခဲအံၤကဒဲကဒဲန့ၣ်လီၤ. မ့ၢ်နမၤပှဲၤနမ့ၣ်အူဒၢဝံၤလံဧါ. အအံၤမ့ၢ်တၢ်တခါလၢ ပဘၣ်ကတီၤပသးဝံၤမး မံသးမံသပ့ၤမံ, ဘၣ်မနုၤလဲၣ် တနံၤညါအံၤန့ၣ် ပမ့ၢ်ကွၢ်ဖဲလံာ်မးသဲ အဆၢဖးဒိၣ် 24 အဆၢဖိ 36 တုၤလၢ 39 န့ၣ် ပထံၣ်ဘၣ်ဝဲဒၣ် ကစၢ်ခရံာ်တဲဝဲဒၣ် တချုးလၢပှၤကညီဖိခွါအံၤ ဟဲက့ၤန့ၣ် တၢ်ဆၢကတီၢ်န့ၣ် မတၤမးတသ့ၣ်ညါ. ကစၢ်ခရံာ်န့ၣ် တတဲဃာ်ဝဲဒၣ်အယံာ်အမွဲာ်နီတခါ, တဲဃာ်ဒၣ်တၢ်ကတိၤတခါလီၤ. တဲဒၣ်မနုၤလဲၣ်, ဆိးသီ, ဆိးသီ. အဃိပဝဲသ့ၣ်တဖၣ်န့ၣ် ပဘၣ်အိၣ်ကတဲာ်ကတီၤပသးန့ၣ်လီၤ. အဂ့ၢ်ဒ်လဲၣ်, တနံၤညါအံၤန့ၣ် တၢ်ကမၤအသးဒ်သိးဖဲ 36 နီၤ, 24 ဆၢဖိ 36 န့ၣ် တၢ်ကမၤအသးဒ်စီၤနိအၤအမုၢ်နံၤတဖၣ်အသိး, တဲဝဲဒၣ် ပကထံၣ်ဘၣ်ဝဲဒၣ် ဖဲကစၢ်ခရံာ်ဟဲက့ၤအဆၢကတီၢ်န့ၣ် တၢ်ကမၤအသးဒ်စီၤနိအၤအမုၢ်နံၤတဖၣ်အသိး, ပှၤအီၣ်တၢ်အီတၢ်လီၤ. အခီပညီပအီၣ်တၢ်အီတၢ်အခီပညီန့ၣ်တၢ်မနုၤလဲၣ်, မုၢ်လၢ်ဝဲဒၣ်လီၤလၢဟီၣ်ခိၣ်အပူၤလီၤ. မုၢ်လၢ်လၢဟီၣ်ခိၣ်အပူၤလီၤ. အဃိတနံၤညါအံၤ ပဝဲသ့ၣ်တဖၣ်အခဲအံၤမၤကတနံၤဒ် ယဲဒ်ယမၤန့ၢ်တၢ်မၤလိဖးဒိၣ်တခါ, ပှၤကြေညာဝဲဒၣ်တီအူန့ၣ် အနီရောင်အဆင့်, အဘျီန့ၣ် မတၤမးတမံလၢဟံၣ်ဖီခိၣ်, ပှၤတနီၤလဲၤမံလၢ bowling ground, တနီၤလဲၤမံလၢသ့ၣ်ခီၣ်ထံး, အန့ၣ်နဆိလဲၤမံန့ၣ်ဒၣ်မလဲၣ်, ဒီပုၢ်ဝဲၢ်တနီၤနီၤတဲနကနၣ်ဒီးလီၤနံၤလီၤ, တဲသးပာ်ဃာ်သးမံဂၤသ့ၣ်တၢ်အတီၤလၢသးဘီဘံၣ်တၢ်အိၣ်, တနီၤနီၤန့ၣ်ပာ်ဝဲဒၣ် အိမ်ဂရန် သ့ၣ်တဖၣ်လၢအဟံၣ်ကပၤ, တနီၤနီၤန့ၣ်တၢ်မလဲၣ် ပာ်ဝဲဒၣ် တၢ်လၢအမ့ၢ်အတၢ်ထူးတၢ်တီၤသ့ၣ်တဖၣ်လၢအဝဲမံကပၤ, အိ တၢ်အံၤ ပသးအိၣ်ဒံး အဲၣ်ဒံး ဟီၣ်ခိၣ်အဖၢမုၢ်ဒံးလီၤမ့ၢ်န့ၣ်, အဃိန့ၣ် တနံၤညါအံၤမ့ၢ်ဝဲဒၣ်တၢ်သ့ၣ်နီၣ်ထီၣ်ဖးဒိၣ်တခါ, အဃိန့ၣ်တဲဝဲဒၣ် ပှၤကညီသ့ၣ်တဖၣ် မုၢ်နံၤလၢစီၤနိအၤအမုၢ်နံၤအသိးန့ၣ် အီၣ်တၢ်အီတၢ် ဒီးတကးဒံးဘၣ် သူၣ်လီၤဟံၣ်သူၣ်လီၤဃီ, အခီပညီန့ၣ် န့ၢ်ဝၤန့ၢ်မါဆီလီၤဝဲဒၣ်တၢ်ဂၢၢ်တၢ်ကျၢၤလၢဟီၣ်ခိၣ်ဖဲကဘီ ကးတံာ်ဃာ်အသးန့ၣ် မတၤမးတလဲၤနုာ်ဖျဲး, မတၤမးတလဲၤနုာ်ဘၣ်, ဒီးထံဒိၣ်ဝဲဒၣ်လီၤ. အဆၢကတီၢ်ဒ်တစှၤဘၣ်, အနံၣ် 100 ညါန့ၣ်လီၤ. အဃိခဲအံၤကစၢ်ခရံာ်စ့ၢ်ကီးခီပှၤ ကတဲာ်ကတီၤပှၤအိၣ်နံၣ်လၢအကထိလၢပကအိၣ်ကတဲာ်ကတီၤသးန့ၣ်လီၤ. အဃိန့ၣ် တနံၤညါအံၤ မ့ၢ်နကွၢ် အခဲအံၤကစၢ်ခရံာ် မ့ၢ်ဟဲက့ၤန့ၣ် ထဲပကတဲာ်ကတီၤလၢနီၢ်ခိ, တနီၤနီၤယနၢ်ဟူမၤဃာ်ကၠီပိအ့ဖိ, ဒီးလၢကၠီပိအ့ပူၤန့ၣ် ကတဲာ်ကတီၤဃာ်တၢ်အိၣ်ဖှိၣ်လၢတဘျီစ့ၢ်ကီး, နကွၢ်ထဲတၢ်သ့ၣ်တဖၣ်အံၤ မ့ၢ်နမ့ၣ်အူဒၢအိၣ်ဖျဲၣ်ဒီး နဃုဘၣ်ကစီဒီဧါ, တလးမုၢ်ပိာ်မုၣ်အကိးညါဒံး, အဝဲအမ့ၣ်အူဒၢဃုဝဲထံၣ်ဒံး, ဝဲပမ့ၣ်အူဒၢလဲၤတုၤဖျဲၣ်ဒီး မ့ၢ်ပပာ်သူၣ်ပာ်သးကစီဒီဧါ, မၤပှဲၤဒ်န့ၣ်န့ၣ်သးသး, ဂဲၤဆၢထၢၣ်မထိမထါ မ့ၢ်ယမ့ၣ်အူဒၢခါလဲၤဖျဲၣ်, မ့ၢ်ပကမ့ၢ်ပှၤဒ်န့ၣ်စ့ၢ်, အဃိန့ၣ် ပကထံၣ်ဘၣ်ဝဲဒၣ် လၢဖဲန့ၣ် ပကပာ်သူၣ်ပာ်သး, တလးမုၢ် 18 ဂၤ, ပကထံၣ်ဘၣ်ဝဲဒၣ် လၢအိၣ်ဖျါဝဲဒၣ်ခဲအံၤ, အဝဲသ့ၣ် ကတဲာ်ကတီၤထီၣ်အမ့ၣ်အူဒၢ, ဒီးဖဲန့ၣ် ပဝဲသ့ၣ်တဖၣ် ယမၤလိန့ၢ်တၢ်မၤလိတခါအဂီၢ်, ခဲအံၤတၢ်ဆၢကတီၢ်လၢပဘၣ်အိၣ်ကတဲာ်ကတီၤပသး, ဒီးမ့ၢ်တၢ်ဆၢကတီၢ်လၢပဘၣ်ကွၢ်က့ၤပမ့ၣ်အူဒၢဆၢကတီၢ်လီၤ. တနံၤညါအံၤ ပဝဲသ့ၣ်တဖၣ် တၢ်အိၣ်သးဒ်အံၤလံ ပဒ်ယံာ်ထီၣ်လံဟီ, ပကဘၣ်ဘူးလီၤဘူးလီၤ, နာ်က့ယၤဒီးထံဟးတရဲၣ်ထူ, ပဒိးထီၣ်စဲးကဲးခံဂၤ, တၢ်သရၣ်ကျိၣ်ဟံၣ်ဒီးပဟံၣ်တၢ်, မုၢ်ဆါခီတၢ်ဖးဘံၣ်မဲဒီး, ဘၣ်ဆၣ်မနၤကဟဲက့ၤဒိးစဲးကဲး, တၢ်ခံတူၢ် ဒီးဟဲက့ၤဟံၣ်တတုၤနီတဘျီလၢၤ, မ့ၢ်ကျဲခါလဲၤတုၤဖျဲၣ် တၢ်ခံတူၢ်တထံၣ်ကျဲနီတဘိ, မ့ၢ်တံၤအၣ်တရဲၣ်ထူန့ၣ် ပိာ်ဆိန့ၣ်, ဒီးဘျီလဲၤတုၤလၢပာ်ခိၣ်ရှါစူၤ ဟံၣ်တခါတမ့ၢ်ပကျဲကွၢ်, တဘၣ်လဲၤဖျဲၣ်တထံၣ်တၢ်နီတမံၤဘျီန့ၣ် ဟးဒီးဒီးဒီးသ့စဲးကဲးဒီးစဲးကဲးဒီးဟံၣ်ဒီးဖံခါကဘၣ်ဝီလၢယဲၢ်မံးနံးဒီးလံဒီးဟးပသံကွံာ်မံးနံး 10 ဒီး ဃုအံၤကျဲတဘၣ်, လၢတံၤပယီၤတဂၤစဲး နစဲးယါကွဲးဘဲယါ, ဘဲဘဲပျံသွားန့ၣ်, အခုရောက်နေတာ 21 ရပ်ကွက်, တမ့ၢ်ဘၣ်အံၤတခါလွဲညါထံန့ၣ်ညါ, အဘျီအဃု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 လီၤလဲၤတုၤကျဲတဘၣ်လၢၤဘျီတဲ, အဝဲန့ၣ်က့ညိၣ်ကျဲဖးကီညါ, တဲဒၣ် ညီလေး တည့်တည့်ပြန်သွား, ဖံဘဲဘဲကွံာ်, ဘဲဘဲကွံာ်ဖံတအီၣ်န့ၣ်ညၣ်ဘဲကွံာ်, ညၣ်ဘဲကွံာ်ဖံန့ၣ် ဘဲဘဲကွံာ်, အဲၣ်တၢ်တၢ်သွားဖံညၣ်ဘဲပျံကွံာ်, ဃ့ တၢ်နတထံၣ်တၢ်နီတမံၤမး ဘဲဘဲကွံာ် ညၣ်ဘဲကွံာ် ဘဲဘဲကွံာ် ညၣ်ဘဲကွံာ်လီၤ ယတဲယက့ၤတဘၣ်လၢၤကွၢ်, အသိးတဲဒၣ်, နလဲၤစါကွၢ်ကယီကယီဒီးဟးသုကွၢ်, ယဘၣ်ဟးသုကွၢ်ပသ့ အမးလ့ဘဲပျံန့ၣ်လၢ, အိ ညီလေး အမးလ့ဘဲပျံလၢ နလၢရှိဒဲး, အိၣ်ဒံးနလၢဒဲး, တဲဝဲဒၣ် နမ့ၢ်လဲၤလံတဖၣ်သ့, နမ့ၢ်လဲၤလံတဖၣ်သ့, နာ်က့နမ့ၢ်လဲၤလံတဖၣ်ကပိာ်ဂ့ၤတစဲးဒဲး, ဘၣ်မနုၤသိးဆဲးဖိတၢ်ဖိ, အိ ဖဲန့ၣ်ဘျီမး ယဘၣ်က့ၤဃုအမးလ့မနုၤညါ, အိ တနံၤညါအံၤ ယၤဒၣ်လဲာ်, လၢယမ့ၢ်ပှၤတဂၤ လၢအလဲၤပူသရၣ်ကျိၣ်ဟံၣ်ထီဘိ ယဟဲက့ၤမး ယဟဲက့ၤမးတဘၣ်လၢၤလၢမုၢ်နၤခီတၢ်ခံးတၢ်နၤန့ၣ်, အခဲအံၤဟီၣ်ခိၣ်မီၢ်ခံးနၤအကံကဲလီၤ, ဟီၣ်ခိၣ်ခံးကံကဲ, ပှၤအသးခံးကံကဲလီၤ. အဃိတနံၤညါအံၤန့ၣ် မ့ၢ် ပကဟဲက့ၤလၢကစၢ်ယွၤအမဲာ်ညါအဂီၢ်န့ၣ် တၢ်အိၣ်သးခဲအံၤလံ ပဟဲက့ၤလံ မ့ၢ်ပယံာ်ထီၣ်တၢ်ဝဲ, မ့တမ့ၢ်န့ၣ် တနံၤညါအံၤ မ့ၢ်ပဝဲသ့ၣ်တဖၣ် လၢကစၢ်သးလီဝဲဒၣ်အသိးန့ၣ် မ့ၢ်ပဝဲသ့ၣ်တဖၣ် ပဘၣ်ပာ်သူၣ်ပာ်သးလီၤ. အဃိန့ၣ် တနံၤညါအံၤ ပကထံၣ်ဘၣ်ဒၣ် ဖဲလံာ်စီဆှံပူၤဖဲန့ၣ် လီၤတံၢ်တခါ တဲဝဲဒၣ်ဖဲလဲၣ် တဲဒၣ် ပကထံၣ်ဘၣ်ဒၣ်ဖဲန့ၣ် တဲဒၣ် အဝဲသ့ၣ်ကတီၤထီၣ်က့ၤအမ့ၣ်အူဒၢန့ၣ်, လီၤကမၢကမၣ်ဒိၣ်မး. ဖဲလံာ်စီဆှံပူၤဖံန့ၣ် ပထံၣ်ဘၣ်ဝဲဒၣ် ဖဲအဆၢဖိ 2 ပထံၣ်ဘၣ်ဝဲဒၣ်ဖဲ တလးမူးပိာ်ခွါ ဟဲက့ၤလံ နၢ်ဟူဝဲဘျီန့ၣ် အဝဲသ့ၣ်ကတီၤထီၣ်က့ၤအမဲာ်အူဒၢ. အခီပညီန့ၣ် ပဝဲသ့ၣ်တဖၣ်အံၤန့ၣ် ပဘၣ်မၤပှဲၤပမဲာ်အူဒၢပှဲၤပှဲၤမးတကးဘၣ် ကဘၣ်ပာ်ဃုာ်ဒီးပာ်ဝဲဘဲး. အခီပညီန့ၣ် ပဝဲသ့ၣ်တဖၣ်အံၤ မ့ၢ်တၢ်တခါလၢပဘၣ်ပာ်အီၤ ready လၢပဝဲသ့ၣ်တဖၣ် အခီပညီပံာ်လံဧါ, မ့ၢ်ပံာ်ဒီး ပဝဲသ့ၣ်တဖၣ် ပကဘၣ်ကတဲာ်ကတီၤအီၤလၢကကဲန့ၣ်လီၤ. အဃိန့ၣ် တနံၤညါအံၤပဝဲသ့ၣ်တဖၣ် ပကစၢ်ခရံာ်ဒ် မုၢ်ကဒ်ပသရၣ်မုၣ်ဖးထီၣ်ဝဲဒၣ်အသိး အဝဲဒၣ်ဟဲက့ၤဝဲဒၣ် အချိန်မရွေး သေလီၤ. တဲဝဲဒၣ် မတၤမးတသ့ၣ်ညါဘၣ်အဃိန့ၣ် ဟဲက့ၤအချိန်မရွေး သေလီၤ. ဘၣ်ဆၣ်တနံၤအံၤတၢ်သံကွၢ်ဖးဒိၣ်လၢယဂီၢ် ဒီးယနာ်စ့ၢ်ကီးတၢ်သံကွၢ်ကမ့ၢ်လၢနဂီၢ်လီၤ. အချိန်မရွေး နပိာ်ထီၣ်ကစၢ်ခရံာ်အခံသ့ကစီဒီဧါ. အရေးကြီးကတၢၢ်, အရေးကြီးကတၢၢ်. အဝဲကဟဲက့ၤ အချိန်မရွေး လီၤ. ဘၣ်ဆၣ် နဲနပိာ်ထီၣ်အခံ လၢအချိန်မရွေး ကသ့ကစီဒီဧါ. ဂီၢ်နိၣ်ကတဲာ်ကတီၤနသးလံဧါ. အအံၤတၢ်ဂ့ၢ်တၢတခါ ကစၢ်ခရံာ်တဲဃာ်ဝဲဒၣ် မုၢ်နံၤခံကတၢၢ် လၢအဝဲဒၣ်ကဟဲက့ၤန့ၣ်ဒ်လီၤ. တၢ်ဂ့ၢ်ခံထံၣ်တထံၣ် လၢပဝဲသ့ၣ်တဖၣ်ပကွၢ်လၢလံာ်မးသဲအဆၢဖးဒိၣ် 25 အဆၢဖိ 13 ဖဲန့ၣ် ပထံၣ်ဘၣ်ဒၣ် တၢ်ဆၢကတီၢ်ဟ့ၣ်ပလီၢ်ပှၤ ဘၣ်လံ, မၤဂ့ၤထီၣ်နမဲာ်အူဒၢ, ဘၣ်လံ, now, မၤဂ့ၤထီၣ်နမဲာ်အူဒၢ. မ့ၢ်ကွၢ်ဖဲအဆၢဖိ 7 န့ၣ် တဲဝဲဒၣ် ဖဲန့ၣ် တုၤနုၤတစုပှၤမုၣ်ကနီၤတဖၣ် ဂဲၤဆၢထၢၣ်ခဲလၢာ် ဒီးမၤဂ့ၤထီၣ်က့ၤအမဲာ်အူဒၢလီၤ. အခီပညီန့ၣ် အဝဲသ့ၣ်တလးမူးပိာ်ခွါမၤယံာ်အသးအဃိန့ၣ် အမဲာ်အူန့ၣ်ကဲၤ တမ့ၢ်တကဲဘၣ်နီၤ. ကဲယံာ်ဘျီန့ၣ် လီၤစၢ်ဝဲ, လီၤစၢ်ဝဲဒ်သိးမံသွ့န့ၣ်, မံသွ့ပိာ် ပမ့ၢ်ဒွဲၣ်မံသွ့ပိာ်န့ၣ် ပထံၣ်တၢ်မနုၤလဲၣ်. အဝဲန့ၣ် နဒွဲၣ်ဒွဲၣ်ဘျီ နသူသူဘျီ လီၤစၢ်လီၤစၢ်. အဃိန့ၣ် ပထံၣ်ဘၣ်ဝဲဒၣ် လၢအဝဲဒၣ် ပမ့ၢ်အဲၣ်ဒိးမၤဂ့ၤထီၣ်က့ၤန့ၣ် ပဘၣ်ပၢနုာ်ဝဲဒၣ် မဲာ်အူအံၣ်အသီဒီးဘၣ်ဒွဲၣ်ထီၣ်က့ၤလီၤ. မ့မ့ၢ်ပှၤပိာ်မုၣ်ယဲၢ်ဂၤ မုၣ်ကနီၤယဲၢ်ဂၤ လၢအဝဲသ့ၣ်တဖၣ်ဖဲနၢ်ဟူဝဲဒၣ်တလးမူးပိာ်ခွါဟဲက့ၤလံ အဝဲသ့ၣ်တဖၣ်လဲၤတဲဝဲဒၣ်အသကိးသ့ၣ်တဖၣ် လၢတၢ်မနုၤလဲၣ်, ဟ့ၣ်ပှၤ, ဟ့ၣ်လိာ်ပှၤ သုတၢ်တစဲး. ဖဲန့ၣ် အဝဲသ့ၣ်တဲဝဲဒၣ်ဒ်လဲၣ်, လၢသုဂီၢ်ဒီးလၢပဂီၢ်ဒုး တလၢဘၣ်. အခဲအံၤပထံၣ်ဘၣ်ဝဲဒၣ် တၢ်ဆၢကတီၢ်ဖဲန့ၣ်န့ၣ် နမၤတၢ်မနုၤမးတသ့လၢၤဘၣ်ကွၢ်, အိၣ်ဒၣ်စဲၤခံလံ. အဃိန့ၣ် တုၤတလးမူးပိာ်ခွါဟဲက့ၤန့ၣ် ဖဲန့ၣ်ပကထံၣ်ဘၣ်ဝဲဒၣ်လၢ နဆင်ခြင်, နဟ့ၣ်ဝဲဒၣ်ဆင်ခြင်တန့ၢ်လၢၤဘၣ်. ဃ့စ့ၢ်ကီးဝဲဒၣ်တန့ၢ်လၢၤဘၣ်. ကတဲဝဲဒၣ် မၤကၢၢ်ထံတၢ်အိၣ်ဒံး, နတဲတသ့လၢၤဘၣ်. ကမစ့ၢ်မးယဆိကမိၣ်ယသးကလဲၤပှ့ၤဧါလိာ်, တန့ၢ်လၢၤဘၣ်န့ၣ်လီၤ. အဃိန့ၣ် တသ့နီတခါလၢၤဘၣ်. အအံၤမ့ၢ်တၢ်တခါ ယဖးဝဲဒၣ်မၤကၢၢ်လၢ Facebook အမဲာ်သၣ်အပူၤန့ၣ် ကၠိတဖျၢၣ် ပှၤကၠိဖိသ့ၣ်တဖၣ်ဒိးစဲးဝဲဒၣ်, ဒီးသရၣ်သရၣ်မုၣ်သ့ၣ်တဖၣ်န့ၣ် စံးန့ၢ်ဝဲဒၣ်မ့ၢ်ကလီၤ ခါန့ၣ် ဟီၣ်ခိၣ်ဟူးတကျၢၤနၤဘျီ သရၣ်သရၣ်မုၣ်လၢအဂၤ 200 ဘျဲၣ်န့ၣ် စံၣ်လီၤဝဲဒၣ်လၢ ဟီၣ်ခိၣ်လိၤခဲလၢာ်ခဲဆ့, မ့ၢ်ကလီၤတၢ်အိၣ်တ့ၢ်ခဲလၢာ်ခဲဆ့, ဟီၣ်ခိၣ်ဟူးမဲာ်အူအီၣ်ဒၣ်မ့ၢ်ကလီၤပာ်ခဲလၢာ်ခဲဆ့, ဒီးအဝဲသ့ၣ်အၢၣ်လီၤဝဲဒၣ်လၢတၢ်မနုၤလဲၣ်, ပှၤကၠိဖိလၢဒိးစဲးကိးဂၤဒဲးန့ၣ် ဟ့ၣ်ဝဲဒၣ်အဖျိန့ၣ်လီၤ. အအံၤမ့ၢ်ဝဲဒၣ် ဟီၣ်ခိၣ်တၢ်ဒိးစဲးလီၤ. ဘၣ်ဆၣ် မ့မ့ၢ်ပှၤကညီဖိခွါအတၢ်ဟဲက့ၤဒုး အဝဲတဟ့ၣ်နၤတၢ်အဖျိညီညီဖိ လၢဒ်သိးဟီၣ်ခိၣ်လၢကဒုးဖျိနၤဘၣ်, တခိးနၤဒၣ်လဲာ်ဘၣ်. အဃိန့ၣ် တနံၤညါအံၤန့ၣ် မ့ၢ်မုၢ်နံၤ မုၢ်နၤ လၢပဝဲသ့ၣ်တဖၣ် ပကဘၣ်အိၣ်ကတဲာ်ကတီၤတၢ်ပသး လၢနကနၢ်ဟူ ပှၤကညီဖိခွါအံၤဟဲက့ၤလံ အဆၢကတီၢ်ဒ်လဲၣ်, မ့ၢ်ဆၢကတီၢ်လၢ နကပိာ်ထီၣ်အခံလီၤ. ဒီးယဆိကမိၣ်အခဲအံၤန့ၣ် ပဝဲပခိးတၢ်န့ၣ် အအံၤတၢ်မၤတခါနီၤ ပခိးတၢ်န့ၣ်တၢ်မၤတခါ, ဖဲပမ့ၢ်ကွၢ်ဝဲဒၣ် ပှၤကညီဖိခွါဟဲက့ၤ, ပှၤလၢအအိၣ်ကတဲာ်ကတီၤသ့ၣ်တဖၣ် အဝဲသ့ၣ်ပိာ်ထီၣ်ကစၢ်ခရံာ်အခံတဘျီဃီ, ပိာ်ထီၣ်ပှၤကညီဖိခွါအခံတဘျီဃီဒီး အဝဲသ့ၣ်လဲၤန့ၢ်သါဘၣ်ဝဲဒၣ်, လၢတၢ်န့ၢ်သါအပူၤဘျီန့ၣ် ပမ့ၢ်တဲဝဲဒၣ် အဝဲသ့ၣ်အတၢ်မၤလၢအခီၣ်တၢ်န့ၣ်ဝံၤလံ, အိၣ်ဒံးတၢ်မနုၤလဲၣ်, ကသးခုဘၣ်ဝဲန့ၣ်လီၤ. အဃိန့ၣ် ပကထံၣ်ဘၣ်ဒၣ် အဝဲသ့ၣ်အတၢ်မၤလၢအဘၣ်ခိးတၢ်န့ၣ် ခိးဝဲဂ့ၤဂ့ၤအဃိ, အဝဲသ့ၣ်န့ၢ်သါဘၣ်က့ၤတၢ်သးခု လၢတၢ်ဒိးတ့ဒိးဖျီသး ဒီးတလးမူးပိာ်ခွါအံၤန့ၣ်လီၤ. အဃိန့ၣ် အဝဲသ့ၣ်အတၢ်မၤဝံၤလံ, အဝဲပတၢ်မၤဝံၤလံဧါ, ပတၢ်မၤတဝံၤဒံးဘၣ်. ပတၢ်မၤလၢတၢ်မနုၤလဲၣ်, ပဘၣ်အိၣ်ကတဲာ်ကတီၤဃာ်ပသးလၢတၢ်မနုၤလဲၣ်, ပှၤကညီဖိခွါအံၤကဟဲက့ၤဝဲဒၣ်အဂီၢ်န့ၣ်လီၤ. အဃိန့ၣ် တနံၤအံၤပပျီၢ်တသ့ဒံးဘၣ်. အဂ့ၢ်ဒ်လဲၣ်, တနံၤညါအံၤ ပဘၣ်ခိးဝဲဒၣ် ပှၤကညီဖိခွါအံၤ, ဒီးတၢ်ဆၢကတီၢ်လၢပဘၣ်အိၣ်ကတဲာ်ကတီၤပသးအံၤ, အဃိန့ၣ် အအံၤ တနံၤညါအံၤ ပကသ့ၣ်ညါသကိးပတၢ်မၤ လၢပကမၤပှဲၤသကိး ပသိ လၢအမ့ၢ်ဝဲဒၣ် ပဘၣ်မၤပှဲၤန့ၣ်တက့ၢ်. အခီပညီန့ၣ် တနံၤညါအံၤ ဖဲအနံၤယဲၢ်ဂၤဟဲက့ၤန့ၣ် အဝဲသ့ၣ်န့ၣ်အိၣ်ဒၣ်တနၤဖိလီၤ. တနၤဖိလီၤ. အဝဲသ့ၣ်စဲးခံဒၣ်တနၤဖိလီၤ, လဲၤပှ့ၤသိဟဲက့ၤ, ဘၣ်ဆၣ် လၢန့ၣ်န့ၣ် ပှၤဖျီပှၤသးဝံၤလံမး, ပှၤသးခုလံမး, အဝဲသ့ၣ်အဂီၢ်ဒုးတစိၤသးလီၤ. တစိၤသးလီၤ. မ့ၢ်လၢတြဲၤကးတံာ်ဃာ်အသးအဃိန့ၣ်, ပှၤအဂၤ 10 အိၣ်ဒ်သိးသိး မူကခိးတၢ်ဒ်သိးသိးလီၤ. ဘၣ်ဆၣ်တြဲၤကးတံာ်အသးအဃိန့ၣ်, တဖုအီၤန့ၣ် သးခုလၢအတၢ်မၤဝံၤ, တဖုအီၤမၤတၢ်မနုၤမး တသ့လၢၤဘၣ်, ဝံၤလံ. အဂ့ၢ်ဒ်လဲၣ်, တနံၤအံၤ တၢ်ဆၢကတီၢ်သ့ၣ်တဖၣ် ဝံၤဝဲဒၣ်လၢအဝဲသ့ၣ်အဂီၢ်လံ. အဃိန့ၣ် တနံၤအံၤ ပအိၣ်ခဲအံၤန့ၣ် ပတဲဝဲဒၣ်လၢ ပမ့ၢ်ကွၢ်လၢလံာ်စီဆှံအပူၤ, 1 ပ့းတရူးအဆၢဖးဒိၣ် 4 အဆၢဖိ 7 တုၤလၢ 11 န့ၣ် လံာ်စီဆှံအံၤန့ၣ် သိၣ်လိပဝဲသ့ၣ်တဖၣ်ဒ်လဲၣ်. 1 ပ့းတရူးအဆၢဖးဒိၣ် 4 အဆၢဖိ 7 တုၤလၢ 11 န့ၣ်, ဒီးတၢ်ခဲလၢာ်အကတၢၢ်န့ၣ် ဘူးထီၣ်လံ. မၤသးဒ်န့ၣ်ဒီး, ပာ်သုသးသပှၢ်ပှၢ်, ဒီးဆိးသီလၢတၢ်ဘါထုကဖၣ်အဂီၢ်တက့ၢ်. ဒီးလၢတၢ်ခဲလၢာ်အမဲာ်ညါ, မ်တၢ်အဲၣ်တၢ်ကွံဒိၣ်မးအိၣ်လၢသုကျါတက့ၢ်. အဂ့ၢ်ဒ်အံၤ, တၢ်အဲၣ်တၢ်ကွံန့ၣ် ကျၢၢ်ဘၢတၢ်ဒဲးဘးအါမးလီၤ. တၢ်ကဒူးကဒ့ၣ်တအိၣ်ဘၣ်ဒီး, တူၢ်တံၢ်တူၢ်တမှံၤလိာ်သုသးတက့ၢ်. ဒ်ပှၤဂ့ၤကွၢ်ယွၤအဘျုးအဖှိၣ်အကလုၢ်အသိးန့ၣ်, အံးက့ၤကွၢ်က့ၤလိာ်သုသး, ဒ်န့ၣ် ဒ်သုန့ၢ်တၢ်ဘျုးတၢ်ဖှိၣ်တဂၤဒီးတဂၤအသိးန့ၣ်တက့ၢ်. ပှၤတဂၤဂၤမ့ၢ်ကတိၤတၢ်ဒီး, မ်အကတိၤတၢ်ဒ်ယွၤအကလုၢ်အသိးန့ၣ်တက့ၢ်. ပှၤတဂၤဂၤမ့ၢ်အံးက့ၤကွၢ်က့ၤတၢ်ဒီး, မ်အမၤဒ်ယွၤဟ့ၣ်လီၤအဂံၢ်အဘါအသိး, ဒ်သိးယွၤကဘၣ်တၢ်လၤကပီၤလၢတၢ်ခဲလၢာ်အပူၤ, လၢယ့ၣ်ၡူးခရံာ်အဃိတက့ၢ်. တၢ်လၤကပီၤဒီးတၢ်စိတၢ်ကမီၤန့ၣ် မ့ၢ်အဝဲဒၣ်အတၢ်အစိၤစိၤဃၣ်ဃၣ်လီၤ. အၤမ့ၣ်. အအံၤမ့ၢ်ဝဲဒၣ် စီၤပ့းတရူး ပကထံၣ်ဘၣ်ဝဲဒၣ် လံာ်စီဆှံပူၤပာ်ဖျါဝဲဒၣ် လီၤတံၢ်လီၤဆဲးလၢတၢ်ဆၢကတီၢ်ခဲအံၤန့ၣ် မ့ၢ်ဝဲဒၣ်တၢ်ဆၢကတီၢ်လၢ ဘူးထီၣ်လၢအကကတၢၢ်လံ. အဃိန့ၣ် ပမ့ၢ်ကွၢ်ဝဲဒၣ်လၢ ပှၤမၤတၢ်လၢ speed လီၤန့ၣ် ပှၤ speed လီၤကစၢ်န့ၣ် ပှၤလၢအတၢ်မၤတအိၣ်ခဲလၢာ်ကိးနုာ်ဝဲဒၣ် လဲၤမၤ, လဲၤမၤ, မုၢ်ဆါခီထံး လဲၤမၤ လၢအကတၢၢ်တဖုန့ၣ်. အဃိဝဲပတၢ်ခံကမ့ၢ်အကတၢၢ်တဖု, အကတၢၢ်တဖုန့ၣ်သ့ၣ်ညါဝဲဒၣ် ဟံၣ် တၢ်ဆၢကတီၢ်တအိၣ်လၢၤဘၣ်. အဃိအဝဲသ့ၣ်န့ၢ်သါဘၣ်တၢ်မနုၤလဲၣ်, လဲၤနုာ်ဝဲဒၣ် လၢတၢ်မၤလီၤဒီး မၤဝဲအဂ့ၤကတၢၢ်ဒ်တၢ်မနုၤလဲၣ်, တၢ်ဆၢကတီၢ်လၢခံကတၢၢ်အဃိန့ၣ် အဝဲသ့ၣ်စ့ၢ်ကီးန့ၢ်သါဘၣ်စ့ၢ်ကီးဝဲဒၣ် စ့ဒ့နရံတဘ့ၣ်စ့ၢ်ကီးန့ၣ်လီၤ. အဃိန့ၣ် တၢ်ဆၢကတီၢ်အဂ့ၤကတၢၢ်ခံ လၢပဂီၢ် မ့ၢ်ဝဲဒၣ်ကစၢ်ကလုၢ်ကထါဒုးသ့ၣ်နီၣ်ထီၣ်က့ၤပှၤ, စိၤဆၢကတီၢ်ဒုးသ့ၣ်နီၣ်ထီၣ်က့ၤပှၤ, တၢ်အိၣ်သးတၢ်မၤအသးသ့ၣ်တဖၣ်ဒုးသ့ၣ်နီၣ်ထီၣ်က့ၤပှၤ, လၢပကမၤအဂ့ၤကတၢၢ် ဒ်ယွၤအတၢ်မၤအသိးလၢတၢ်လၢပမၤအီၤန့ၣ် ဒ်ပကန့ၢ်သါဘၣ်တၢ်အသိးန့ၣ်လီၤ. အအံၤမ့ၢ်ဒၣ် တၢ်ဂ့ၢ်ခံထံၣ်တထံၣ် လၢလံာ်မးသဲ 25 ဒုးသ့ၣ်နီၣ်ထီၣ်က့ၤပှၤလီၤ. သၢထံၣ်တထံၣ်ဒီးအကတၢၢ်တထံၣ်န့ၣ် ယတသ့ၣ်ညါသုဘၣ်. အအံၤမ့ၢ်တၢ်စံၣ်ညီၣ်လံနီၤ. ယတသ့ၣ်ညါသုဘၣ်န့ၣ် အအံၤမ့ၢ်ဒၣ် တၢ်စံၣ်ညီၣ်လံန့ၣ်လီၤ. အဃိပမ့ၢ်ကွၢ်ဝဲဒၣ်ဖဲအဆၢဖိ 12 န့ၣ်တဲဝဲဒၣ်, ဘၣ်ဆၣ်ဒီးအဝဲဒၣ်စံးဆၢတၢ်ဒီးစံးဝဲဒၣ်, ယစံးဘၣ်တဲဘၣ်သုတီတီအံၤ, ယတသ့ၣ်ညါဘၣ်သုဘၣ်. အအံၤမ့ၢ်ဝဲဒၣ်တၢ်စံၣ်ညီၣ် လၢအဝဲသ့ၣ်အဂီၢ်လံန့ၣ်လီၤ. အဃိန့ၣ် တနံၤညါအံၤ နဘၣ်ထွဲ တၢ်လၢယတသ့ၣ်ညါသုလၢၤဘၣ်န့ၣ် မ့ၢ်ဒၣ် နတၢ်ဘၣ်ထွဲဒီးဆူညါအိၣ်တသ့လၢၤဘၣ်. နတၢ်ဘၣ်ထွဲဒီးဆူညါကတၢၢ်လံ. အဂ့ၢ်ဒ်လဲၣ်, မ့ၢ်ဝဲဒၣ် တလးမုၢ်ပိာ်ခွါ လၢအဝဲဒၣ်တလးမုၢ်ပိာ်မုၣ် လၢအဝဲဒၣ်ဒိးတ့ဒိးဖျီအသးဒီးအီၤဝံၤလံအဃိန့ၣ် ပှၤအဂၤ မ့ၢ်တဲလိာ်သးလၢတလးမုၢ်ပိာ်မုၣ်နာ်က့ ဘၣ်တဝ့ၢ် နီတဂၤလၢၤဘၣ်. အဃိန့ၣ် တၢ်ကလုၢ်သီၣ်ထီၣ်ဝဲဒၣ် ယတသ့ၣ်ညါသုလၢၤဘၣ်. အအံၤပထံၣ်ဝဲဒၣ် မ့ၢ်ဝဲဒၣ်တၢ်ကမၣ်, မတၤအတၢ်ကမၣ်လဲၣ်, တမ့ၢ်တလးမုၢ်ပိာ်ခွါအတၢ်ကမၣ်ဘၣ်. လၢပဝဲသ့ၣ်တဖၣ် ပသုးန့ၢ်သုးသီ, ပအိၣ်မံခ့မံသပ့ၤ, ဒီးပတမၤပှဲၤဝဲဒၣ် ပမ့ၣ်အူဒၢလၢမ့ၢ်ဒၣ် ယွၤအသးစီဆှံ လၢပဝဲသ့ၣ်တဖၣ် ပကတဲာ်ကတီၤပသးအဃိဘၣ်ဒီး တနံၤညါအံၤ ပဘှီက့ၤအီၤတသ့နီတခါလၢၤဘၣ်. Second chance တအိၣ်ဝဲဒၣ်လၢမုၢ်နံၤခံကတၢၢ်လၢၤဘၣ်န့ၣ်လီၤ. အဃိန့ၣ် ကစၢ်ယွၤဟ့ၣ်ပလီၢ်ပှၤ အက့ပကွၢ် တၢ်မၤအသးသ့ၣ်တဖၣ် လၢတၢ်ဒုးတၢ်ယၤမၤဝဲဒၣ်အသး ဘူးဘူးတံၢ်တံၢ်ဒီးပှၤလံ. ပထံၣ်ဘၣ်ဝဲဒၣ် ထံဒိၣ်ခိၣ်ယွၤ ပလဲၤခီဖျိဘၣ်အီၤ တယံာ်ဒံးဘၣ်, ဒီးတယံာ်ဒံးအဆၢကတီၢ်အံၤဒၣ်လဲာ် တသီဖိအံၤပူၤန့ၣ် တုၤခဲအံၤဒံး မၤဝဲတဘီဖိတဘီဖိဒံး လၢမ့ၢ်ဒၣ်ဟီၣ်ခိၣ်ဟူး ပှၤသံလၢအကထိဘျဲၣ် တဲဝဲဒၣ် စကဲမၠိန့ၣ် တၢ်နၢအုၣ်ဒီတဝ့ၢ်တုၤဒၣ်လဲာ်ခဲအံၤထံး မၤတသ့ဘၣ်. အအံၤမ့ၢ်ဝဲဒၣ်တၢ်ဟ့ၣ်ပလီၢ်အဆၢကတီၢ် လၢမ့ၢ်ဝဲဒၣ်တၢ်မၤယံာ်မၤနီၢ်သးလၢပှၤကညီဖိခွါကဟဲက့ၤ လၢပကမၤပှဲၤဝဲဒၣ် ပမ့ၣ်အူဒၢဒီးသိန့ၣ်လီၤ. တၢ်ဆၢကတီၢ်တသ့ၣ်ညါဒၣ်လဲာ်ဘၣ်အဃိန့ၣ် တၢ်အရ့ဒိၣ်ကတၢၢ်လၢပဝဲသ့ၣ်တဖၣ်ပဂီၢ် လၢမုၢ်မဆါတနံၤအံၤန့ၣ် ဖဲပှၤဟီၣ်ပသူဝဲဒၣ် လၢဖးဖီမုၢ်တနၤန့ၣ် မ်သုတမ့ၢ်နဟီၣ်တဂ့ၤ, မ်သုတမ့ၢ်ယဟီၣ်တဂ့ၤ, မ်ပကမ့ၢ်ပှၤသ့ၣ်တဖၣ်လၢသးခုဘၣ် လၢပတၢ်မၤဝံၤလံဖဲတြဲၤကးတံာ်သးလၢ ပကသးခုသကိး ဒီးပကစၢ်ခရံာ် လၢအမ့ၢ်ဒၣ်ပှၤလၢအန့ၢ်သါတၢ်ကျါကိးဂၤဒဲးန့ၣ် တနံၤညါအံၤ ပမၤလိဝဲဒၣ်ကစၢ်ကလုၢ်ကထါ မးသဲ 25 အဆၢဖိ 13 န့ၣ်လီၤ. မ်ကစၢ်ကလုၢ်ကထါ လၢမူဒီးဘၣ် ဒီးဟ့ၣ်ပလီၢ်ပှၤအံၤန့ၣ် ကမ့ၢ်ဝဲဒၣ် တနံၤညါအံၤ ပဝဲသ့ၣ်တဖၣ်အဂီၢ် တၢ်စးထီၣ်မူထွဲက့ၤ ဒီးအဒိၣ်ကတၢၢ်ပသးမ့ၣ်အူဒၢ လၢမ့ၢ်ဒၣ်ယွၤသးစီဆှံန့ၣ် ပကဒုးကဲအီၤထီဘိ ဒီးပကတဲာ်ကတီၤသးဒ်ကစၢ်ခရံာ်တၢ်အိၣ်ဆိးသီ ခီဖျိလၢတၢ်ထုကဖၣ် တၢ်မၤဂ့ၤတၢ် ဒီးတၢ်ကဲထီၣ်ဝဲဒၣ် ပှၤလၢကဲထီၣ်ဝဲဒၣ် ပှၤဘၣ်ကစၢ်ယွၤအသးကိးဂၤဒဲးန့ၣ် တနံၤအံၤမ့ၢ်မၤလိကစၢ်ကလုၢ်ကထါ ဒီးမ့ၢ်စ့ၢ်ကီးတၢ်လၢပဒုးသ့ၣ်နီၣ်ထီၣ်လိာ်သကိးပသး လၢပကလဲၤသကိးတၢ်ဆူညါ မ်ပကမ့ၢ်ပှၤလၢသးခုဘၣ် လၢပမၤတၢ်ဝံၤ ဒီးမၤဂ့ၤကတၢၢ်ဒီးန့ၢ်သါဃုာ်ဘၣ်တၢ်ဒီးပကစၢ်ခရံာ်သးဘိကိးဂၤဒဲးန့ၣ်တက့ၢ်. တၢ်ဘျုးဒိၣ်မးလီၤ. တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်က့ၤပသရၣ်ဒိၣ်နီၢ်ကစၢ်ဒၣ်ဝဲ လၢမုၢ်တဂီၤညါအံၤ ကတိၤဟ့ၣ်ဂံၢ်ဘါပှၤလၢကစၢ်ယွၤကလုၢ်ကထါ နာ်သပှၢ်တၢၢ်လၢကဲထီၣ်သးဂံၢ်ဘါနီၢ်နီၢ်, ဒီးပဆၢဂ့ၤစ့ၢ်ကီးပသရၣ်လၢခါဆူညါ လၢတၢ်သးခုကစီၣ်တၢ်ဖံးတၢ်မၤအပူၤ ဃုာ်ဒီးဟံၣ်ဖိဃီဖိ ကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ဒီးကမၤဘၣ်ဒံးဝဲအါအါ မ့ၢ်ပတၢ်ဆၢဂ့ၤဒီးထုကဖၣ်စ့ၢ်ကီးန့ၣ်လီၤ. ဒီးခဲအံၤ ပကလဲၤဆူ တၢ်ထုကဖၣ်အဆၢကတီၢ်, ဒီးမုၢ်တဂီၤညါအံၤ ပှၤလၢကဘါထုကဖၣ်လၢပဂီၢ်ကမ့ၢ်ဝဲဒၣ် ပညါသရၣ်မုၣ်တဘိစ့ၢ်ကီးန့ၣ်လီၤ. တၢ်ထုကဖၣ်အဂ့ၢ်အီၤဒုဒီး တနံၤညါအံၤမ့ၢ်ဂ့ၤ, တလါညါအံၤမ့ၢ်ဂ့ၤ, ပှၤလၢချုးန့ၢ်ဝဲဒၣ်နံၣ်အိၣ်ဖျဲၣ်ဆၢက့ၤ ဒီးနံၣ်သးခုသ့ၣ်တဖၣ်အဂီၢ်, ဒီးဒ်န့ၣ်အသိးလီၤ ပှၤဆူးပှၤဆါ လၢတၢ်ဘၣ်ဒိဘၣ်ထံး လၢခဲအံၤဒ်ပသ့ၣ်ညါလီၤ. ခီဖျိလၢဟီၣ်ခိၣ်ဟူးဝးအဃိသတးဒီး တၢ်ဘၣ်ဒိဘၣ်ထံးသ့ၣ်တဖၣ်အိၣ်ဝဲ, ဒီးဟံၣ်ဖိဃီဖိတနီၤဒီးလၢတၢ်သူၣ်တမုာ်သးတမုာ် တၢ်လီၤမုၢ်လီၤဖးသ့ၣ်တဖၣ်အိၣ်ဝဲ, တၢ်လီၤမုၢ်လီၤမၢ်သ့ၣ်တဖၣ်အိၣ်ဝဲ, ဒီးပသ့ၣ်ညါဘၣ်စ့ၢ်ကီးလၢခီဖျိလၢ ပထံပကီၢ်တၢ်အိၣ်သးဒ်အံၤတဖၣ်အဃိဒၣ်လဲာ်, ပှၤလၢကလဲၤမၤစၢၤတၢ်သ့ၣ်တဖၣ်စ့ၢ်ကီး တဒိးန့ၢ်ဘၣ်တၢ်ခွဲးတၢ်ယာ်ဘၣ်တနီၤ, ဒီးတၢ်မၤစၢၤသ့ၣ်တဖၣ်လိၣ်ဝဲလၢကသံၣ်ကသီမ့ၢ်ဂ့ၤ, လၢတၢ်အီၣ်တၢ်အီမ့ၢ်ဂ့ၤ, ဒီးလၢအကျါဒၣ်လဲာ်န့ၣ် ပထံၣ်ကဒီးလၢ ကဘီယူၤသ့ၣ်တဖၣ်စ့ၢ်ကီး ဟးခးလီၤတၢ်, တၢ်ကီတၢ်ခဲတၢ်ဃံးတၢ်စ့ၤသ့ၣ်တဖၣ်အိၣ်ထီၣ်ဝဲအါမး, အဃိသတးဒီးပကသ့ၣ်နီၣ်ဘါထုကဖၣ်စ့ၢ်ကီးလၢ ဒီပုၢ်ဒီဝဲၢ်လၢဘၣ်လဲၤခီဖျိစ့ၢ်ကီး တၢ်ကီတၢ်ခဲတၢ်နးတၢ်ဖှီၣ်သ့ၣ်တဖၣ်စ့ၢ်ကီး အဂီၢ်စ့ၢ်ကီးန့ၣ်တက့ၢ်. ဒီးပပုၢ်ဒ့မုၣ်ဖိမုၣ်သ့ အဝဲခီဖျိလၢဒိးန့ၢ်ဘၣ်စ့ၢ်ကီး အသးတူၢ်ဖျိလၢပကိးလၢ နှလုံးအပေါက် အဃိသတးဒီးအဝဲကဘၣ်ဖးက့ၤဝဲအဃိသတး ပကသ့ၣ်နီၣ်စ့ၢ်ကီးလၢတၢ်ထုကဖၣ်, ခဲအံၤဒုဒီးခီဖျိလၢတၢ်အိၣ်သးသ့ၣ်တဖၣ်အဃိသတးဒီး အဝဲဒုဒီး ကဘၣ်အိၣ်ခီဒံးတၢ်ဆၢကတီၢ်စ့ၢ်ကီးန့ၣ်လီၤ. ဒီးတနံၤညါအံၤမ့ၢ်စ့ၢ်ကီး ပဝဲပိာ်မုၣ်ကရၢ ပိာ်မုၣ်ပိာ်မၢၤမိၢ်သ့ၣ်တဖၣ် တၢ်ထုကဖၣ်တနံၤအသိး ပကသ့ၣ်နီၣ်စ့ၢ်ကီးပမိၢ်, ဒီးဒီပုၢ်ဒီဝဲၢ်သ့ၣ်တဖၣ်လၢကနုာ်လီၤလၢတၢ်ထုကဖၣ်သ့ၣ်တဖၣ်အဂီၢ်စ့ၢ်ကီးန့ၣ်တက့ၢ်. ဒီးပကရူၢ် ပစံးဘျုးဘၣ်စ့ၢ်ကီးကစၢ်သးဘိယွၤအဘျုးအဖှိၣ်လၢမုၢ်တဂီၤညါအံၤ အိၣ်ဒီးပှၤ လၢပတၢ်ဘူၣ်တၢ်ဘါလဲၤအသးဘၣ်လီၢ်ဘၣ်စး တၢ်ခဲလၢာ်လဲၤအသးဘျ့ဘျ့အဃိန့ၣ်လီၤ. ဒ်န့ၣ်အသိး ပစံးဘျုးဘၣ်စ့ၢ်ကီး ဒီပုၢ်ဒီဝဲၢ် ဒီးသရၣ်သမါသ့ၣ်တဖၣ်ကိးဂၤဒဲးလၢဆှၢပှၤ လၢတၢ်ဘူၣ်တၢ်ဘါတဘျီညါအံၤလၢမုၢ်တဂီၤညါအံၤ ပစံးဘျုးဘၣ်စ့ၢ်ကီးအဝဲသ့ၣ်, ဒ်န့ၣ်အသိး ပစံးဘျုးဘၣ်စ့ၢ်ကီး ယွၤပှၤဂီၢ်မုၢ် ယွၤပှၤစီဆှံကိးဂၤဒဲး လၢမုၢ်တဂီၤညါအံၤ လၢဟဲဒီးဘူၣ်ထီၣ်ဘါထီၣ်ကစၢ်သးဘိယွၤ, နာ်သပှၢ်တၢၢ်လၢသုကဒိးန့ၢ်ဘၣ်သးဂံၢ်ဘါနီၢ်ခိဂံၢ်ဘါတကးဒံးဘၣ်အမဲာ်ညါ, သးတၢ်မုာ်တၢ်ခုၣ် သးတၢ်ဃူတၢ်ဖိး ကအိၣ်ဒီးသု မ့ၢ်တၢ်ဆၢဂ့ၤဒီးထုကဖၣ်စ့ၢ်ကီးန့ၣ်လီၤ. ဒီးတနံၤညါအံၤစ့ၢ်ကီး ပသ့ၣ်ညါဘၣ်လၢပတံၤသရၣ်သးဒံဒီးအဖိလံၤသ့ၣ်တဖၣ် ဃုာ်ဒီးသရၣ်မုၣ်မူလ့သ့ၣ်တဖၣ် လၢတၢ်လဲၤလၢထံဖိမဲာ်ဘီ တၢ်လဲၤတၢ်က့ၤလၢတၢ်သးခုကစီၣ်အဂီၢ် ကစၢ် ပကသ့ၣ်နီၣ်စ့ၢ်ကီးလၢတၢ်ထုကဖၣ်စ့ၢ်ကီးန့ၣ်တက့ၢ်. ဒီးခဲအံၤ ပကရူၢ်သကိးပမီထိၣ်မ့ၢ်ဝံၤဒီး ပကသးဝံၣ်သကိးတၢ်ထုကဖၣ်ဆၢကတီၢ်ထဲတဆၢမ့ၢ်ဝံၤဒီး ပဝဲကိးဂၤဒဲးလၢပအိၣ်ဖဲအံၤမ့ၢ်ဂ့ၤ လၢဆဲးကျိးန့ၢ်တီၤမ့ၢ်ဂ့ၤ ပကဟ့ၣ်သကိးတၢ်ဆၢကတီၢ် 5 မံးနံးလၢတၢ်ထုကဖၣ်လၢ ဒီပုၢ်ဒီဝဲၢ်သ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီးဟီၣ်ခိၣ်ဃုာ် တၢ်ကီတၢ်ခဲသ့ၣ်တဖၣ်အဂီၢ် ပသ့ၣ်ညါဘၣ်စ့ၢ်ကီးလၢခဲအံၤ တၢ်ဆါဟံၣ်တနီၤ ဘၣ်တၢ်ကးတံာ်စ့ၢ်ကီး တဟ့ၣ်စ့ၢ်ကီးအခွဲးလၢကကူစါယါဘျါဘၣ်တၢ်ဘၣ်အဃိ ပကသ့ၣ်နီၣ်စ့ၢ်ကီး ပှၤလၢဘၣ်ကွၢ်ဆၢၣ်မဲာ်ဒီး တၢ်ကီတၢ်ခဲသ့ၣ်တဖၣ်အံၤအဂီၢ် မ့ၢ်ဝံၤမးဒီးပညါသရၣ်မုၣ်တဖိ အဝဲကဟဲဒီးဘါထုကဖၣ်စ့ၢ်ကီးန့ၣ်လီၤ. ခံကွဲးနီၣ်တၢ် ဆၢဒိၣ် 7 ဆၢဖိ ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤအသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤအသးလၢကျဲအၢအိၣ်ဒီး, ယကဒိကနၣ်အီၤလၢမူခိၣ်, ဒီးပျၢ်တၢ်ဒဲးဘး, ဒီးမၤဘျါက့ၤထံအကီၢ်လီၤ. ဘါထုကဖၣ်သကိးလၢသးတဖျၢၣ်ဃီ. ပပၢ်သးဘိစီဆှံယွၤပကစၢ်ဧၢ, ပစံးဘျုးနၤဒိၣ်မးလၢနပာ်မူပှၤဒီးနဟ့ၣ်ကဒီးပှၤတၢ်ဆၢကတီၢ် လၢမုၢ်နံၤသီတနံၤလၢနတ့လီၤဒီးနအိၣ်ဒီးတၢ်ကတဲာ်ကတီၤ တၢ်ဆိၣ်ဂ့ၤဆိၣ်ဝါလၢပဝဲသ့ၣ်တဖၣ်ကိးဂၤဒဲးအဂီၢ်အဃိ တၢ်ဘျုးဒိၣ်မးလီၤ. ပၢ်သးဘိစီဆှံယွၤပကစၢ်ဧၢ, မ်နမံၤဘၣ်တၢ်စံးထီၣ်ပတြၢၤမၤလၤကပီၤအီၤအစိၤစိၤအဃၣ်ဃၣ်န့ၣ်တက့ၢ်. ပဝဲသ့ၣ်ပအိၣ်လၢတၢ်လီၢ်တကဝီၤအံၤ ပမ့ၢ်ပှၤသ့ၣ်တဖၣ်လၢဘၣ်ဆိၣ်ဂ့ၤဒိၣ်မးအဃိ ပသးခုစံးဘျုးကစၢ်ယွၤလၢသးဒီဖျၢၣ်န့ၣ်လီၤ. ပအိၣ်ဒီးတၢ်ဆၢကတီၢ်ဂီၤထၢၣ်သၢကိးဂီၤဒဲး, ပသုးဘူးဘၣ်ပသးဆူကစၢ်အခီၣ်ထံးမဲာ်ညါလၢသရိာ်စိမိၤအပူၤ, ပအိၣ်ဒီးတၢ်နၢ်ဟူကစၢ်အကလုၢ်ကထါသ့ၣ်တဖၣ်, ပအိၣ်ဒီးတၢ်စံးထီၣ်ပတြၢၤမၤလၤကပီၤကစၢ်လၢတၢ်သူၣ်ဝံၣ်သးဆၢတဖၣ်, ဒီးပအိၣ်ဒီးတၢ်ခွဲးတၢ်ယာ်လၢပကဃ့သကွံာ်ကညးတၢ်လၢပလိၣ်ဘၣ်သ့ၣ်တဖၣ်အဃိသတးဒီး တၢ်ဘျုးဒိၣ်မးလီၤ. ပၢ်စီဆှံယွၤဧၢ, နဆှၢခီဖျိပှၤလါမၤရှးဒီတလါညါ, ပခီဖျိဘၣ်ဂ့ၤဂ့ၤဘၣ်ဘၣ်တၢ်အိၣ်သးဒ်လဲၣ်, ဘၣ်ဆၣ်သနာ်က့ဒီးပဝဲသ့ၣ်တဖၣ်န့ၣ် ပခီဖျိဘၣ်ဂ့ၤဂ့ၤဘၣ်ဘၣ်တုၤလၢလါလၢာ်အဃိသတးဒီး ပစံးဘျုးကစၢ်ယွၤလၢသးဒီဖျၢၣ်န့ၣ်လီၤ. ဒီးတဂီၤညါအံၤ ပဟဲသုးဘူးပသးဆူကစၢ်အခီၣ်ထံးမဲာ်ညါ, ပနၢ်ဟူဘၣ်ကစၢ်အကလုၢ်ကထါခီဖျိ ပသရၣ်ဒိၣ်နီၢ်ကစၢ်ဒၣ်ဝဲဒုးသ့ၣ်နီၣ်ထီၣ်ပှၤ တၢ်ဆၢကတီၢ်လၢပဂီၢ်န့ၣ် ပသုတမၤယံာ်မၤနီၢ်ပသးတဂ့ၤ, ပကဘၣ်အိၣ်ဒီးတၢ်ကတဲာ်ကတီၤပသး, မ့ၢ်ဆၢဃဲၤလီၤကစၢ်သးဘိပဝဲသ့ၣ်တဖၣ်န့ၣ် ပသ့ၣ်ညါလီၤပသးကစီဒီ ဘၣ်ဆၣ်သနာ်က့ဒီးအါစုအါဘျီ ပအိၣ်ဒီးတၢ်သုးဆၢသုးကတီၢ်, ပအိၣ်ဒီးတၢ်သူၣ်သပ့ၤသးသပ့ၤ, ဒီးအါတက့ၢ်န့ၣ် ပကွၢ်တၢ်လၢနီၢ်ခိ, ပကွၢ်တၢ်တၢ်ကိၢ်တၢ်ဂီၤ တၢ်ကီတၢ်ခဲလၢပဘၣ်ကွၢ်ဆၢၣ်မဲာ်သ့ၣ်တဖၣ်န့ၣ် ပကွၢ်ဒၣ်အဝဲန့ၣ်ဒီး ပသူၣ်ပိၢ်သးဝးဒီး ပသးကဒံကဒါသ့ဝဲဒၣ် လၢနီၢ်သးတပၤန့ၣ် ပတဂၢၢ်တကျၢၤဘၣ် မ့ၢ်ဒၣ်ပတၢ်ဂံၢ်စၢ်ဘါစၢ်လီၤ. ပၢ်စီဆှံယွၤဧၢ, ဝံသးစူၤသးကညီၤ ပျၢ်ကွံာ်ကယဲၢ်ပတၢ်ဂံၢ်စၢ်ဘါစၢ်သ့ၣ်တဖၣ်, မၤစၢၤပှၤဒ်သိးလၢနီၢ်သး ပကမ့ၢ်ပှၤသ့ၣ်တဖၣ်လၢဒိၣ်ထီၣ်, ဒီးတကးဒံးဘၣ် နတၢ်အဲၣ် နတၢ်သုးတၢ်ကျဲၤ နတၢ်ကတဲာ်ကတီၤလၢပဂီၢ်သ့ၣ်တဖၣ်န့ၣ် ထီဘိပကသ့ၣ်ညါဒီးပာ်လုၢ်ပာ်ပှ့ၤ, ပကမၤပှဲၤပသိလၢအမ့ၢ်ကစၢ်အကလုၢ်ကထါလၢပသးအလၢာ်ဘံၣ်ဘၣ်ပူၤ, တုၤလၢကစၢ်ခရံာ်မ့ၢ်ဟဲက့ၤဒီး ပကပိာ်ထီၣ်အခံတဘျီဃီကန့ၢ်ကသ့အဂီၢ်န့ၣ် ပၢ်စီဆှံယွၤဧၢ, ဝံသးစူၤသးကညီၤမၤစၢၤပှၤ လၢပတၢ်အိၣ်မူပူၤ ပမၤဒၣ်ပတၢ်မ့ၢ်တသ့ဘၣ်ဆၣ်သနာ်က့န့ၣ် ပျဲနသးမုၢ်စီဆှံပၢပှၢ်ပှၤ, ပကမ့ၢ်ပှၤသ့ၣ်တဖၣ်လၢဒိးပၢပသးလၢသးမုၢ်စီဆှံ, ဒီးအးလီၤသးလၢကစၢ်အစုပူၤလၢာ်လၢာ်ဆ့ဆ့, ပကမ့ၢ်ပှၤသ့ၣ်တဖၣ်လၢ ပိာ်ထီၣ်ကစၢ်အခံ, ပှဲၤဒီးတၢ်သူၣ်ခုသးခု တုၤလၢမူးပူၤ, ဒီးပကမ့ၢ်ပှၤသ့ၣ်တဖၣ်လၢ တုၤလၢတၢ်လၢတၢ်ပှဲၤဃုာ်ဒီးကစၢ်ကသ့အဂီၢ်န့ၣ် ပၢ်စီဆှံယွၤဧၢ, ဝံသးစူၤသးကညီၤမၤစၢၤဘၣ်ပှၤန့ၣ်တက့ၢ်. ပစံးဘျုးကစၢ်သးဘိဒိၣ်မးလၢပအိၣ်ဒီးခိၣ်နၢ်မိၢ်ပၢ်သရၣ်သမါသ့ၣ်တဖၣ် လၢသရိာ်စိမိၤပူၤ ဘူၣ်သကိးဘါသကိးတၢ်လၢသးတဖျၢၣ်ဃီ တကးဒံးဘၣ် လၢတၢ်လီၢ်အယံၤလၢဆဲးကျိးန့ၣ်တီၤ လၢထံဂၤကီၢ်ဂၤအိၣ်ဝဲ ထံလီၢ်ကီၢ်ပူၤအိၣ်ဝဲ ထံဆၢကီၢ်ဆၢအိၣ်ဝဲ မိၢ်ပၢ်ခိၣ်နၢ်သရၣ်သမါတနီၤဒီတနံၤ တၢ်ဆၢကတီၢ်သ့ၣ်တဖၣ် ဘၣ်လဲၤခီဖျိဝဲလၢတၢ်ဖံးတၢ်မၤတၢ်အိၣ်တၢ်ဆိးဒီး ဟါခီလီၤတချုးနုာ်လီၤဆူတၢ်မံတၢ်ဂဲၤဘၣ်န့ၣ် ပာ်ဖှိၣ်သးဒီးပဝဲသ့ၣ်လၢသးတဖျၢၣ်ဃီ ဒီးသုးဘူးဃီၤသး အိၣ်ဒီးတၢ်ဒိကနၣ်ကစၢ်ကလုၢ်ကထါ အိၣ်ဒီးတၢ်ထုကဖၣ်ဃုာ်ဒီးပဝဲသ့ၣ်လၢသးတဖျၢၣ်ဃီအဃိသတးဒီး ပသးခုစံးဘျုးကစၢ်ယွၤဒိၣ်မးန့ၣ်လီၤ. ပဆၢဂ့ၤဆၢဝါဘၣ်မိၢ်ပၢ်ခိၣ်နၢ်သရၣ်သမါကိးဒံကိးဂၤဒဲး လၢသရိာ်စိမိၤပူၤမ့ၢ်ဂ့ၤ, လၢထံလီၢ်ကီၢ်ပူၤမ့ၢ်ဂ့ၤ, လၢထံဂၤကီၢ်ဂၤသ့ၣ်တဖၣ်မ့ၢ်ဂ့ၤ, တၢ်အိၣ်သးတၢ်ဆၢကတီၢ်မ့ၢ်တဒ်သိးဘၣ်ဆၣ်သနာ်က့ လၢသးတဖျၢၣ်ဃီ ပသုးဘူးဃီၤဘၣ်ပသးအဃိသတးဒီး အဝဲသ့ၣ်တဖၣ် ကအိၣ်ဒီးတၢ်သူၣ်ခုသးခု, ကအိၣ်ဒီးတၢ်သူၣ်မံသးမုာ်လၢကစၢ်အပူၤ, ဒီးခါဆူညါမုၢ်နံၤမုၢ်သီလၢကဟဲသ့ၣ်တဖၣ်စ့ၢ်ကီး ပကပာ်ဖှိၣ်ဘၣ်ပသး ပှဲၤဒီးတၢ်သးခုလၢသးတဖျၢၣ်ဃီ အိၣ်ဒီးတၢ်ဘူၣ်ထီၣ်ဘါထီၣ်ကစၢ်, ဒီးတကးဒံးဘၣ် ပကမ့ၢ်ပှၤသ့ၣ်တဖၣ်လၢ မၤလၤကပီၤကစၢ်လၢပသနၢၣ်ဒၣ်ဝဲကိးဂၤဒဲးကသ့အဂီၢ်စ့ၢ်ကီးန့ၣ် မ့ၢ်ပတၢ်ဆၢဂ့ၤဃ့ဘါထုကဖၣ်န့ၣ်လီၤ. ဒီးပၢ်စီဆှံယွၤဧၢ, တဂီၤညါအံၤပအိၣ်ဒီး ပသရၣ်ဒိၣ်နီၢ်ကစၢ်ဒၣ် ဝဲလၢ ဟ့ၣ်ခီဟ့ၣ်နီၤပှၤ သိၣ်လိနဲၣ်ယုၤပှၤ ဒုးသ့ၣ်နီၣ်ထီၣ်ပှၤလၢကစၢ်အကလုၢ်ကထါ, ဒီးပဝဲသ့ၣ်ခဲအံၤဆၢကတီၢ်တၢ်အိၣ်သးသ့ၣ်တဖၣ် ပတၢ်ကွၢ်ဆၢၣ်မဲာ်သ့ၣ်တဖၣ် မ့ၢ်ဒ်လဲၣ်ဒ်လဲၣ်ဘၣ်ဆၣ်သနာ်က့ဒီး ပကသ့ၣ်ညါလီၤပသးလၢ ပမ့ၢ်ပှၤမူခိၣ်ဖိလၢအိၣ်လၢဟီၣ်ခိၣ်ချၢ, ပဘၣ်ဃးဒီးကစၢ်ယွၤအဃိသတးဒီး ပသးန့ၣ်ကဘၣ်အိၣ်လၢမူခိၣ်, ပကဘၣ်အိၣ်လၢကစၢ်ယွၤအဂီၤထံး, ပကသ့ၣ်ညါလီၤပသး, ပကအိၣ်ဒီးတၢ်ပလီၢ်ပဒီပသး, ပကအိၣ်ဒီးတၢ်ဂုာ်ကျဲးစၢးလၢနီၢ်သး လီၤတံၢ်လီၤဆဲးကသ့အဂီၢ်န့ၣ် ဝံသးစူၤမၤစၢၤဘၣ်ပှၤန့ၣ်တက့ၢ်. ပသရၣ်ဒိၣ်အနီၢ်ကစၢ်ဒၣ်ဝဲမ့ၢ်ပှၤသးစၢ်လီၤ. ဘၣ်ဆၣ်သနာ်က့ဒီး လၢနီၢ်သးန့ၣ် မ့ၢ်ပပၢ်လုၢ်ဒိၣ်ပှ့ၤဒိၣ်လီၤ. နနာ်န့ၢ်အီၤ နပာ်လီၤအီၤလၢခရံာ်တၢ်အိၣ်ဖှိၣ်ဖဲအံၤလၢ ကဘၣ်ထုးစုနဲၣ်ကျဲနသိသ့ၣ်တဖၣ်လီၤဒီး မၤဝဲလၢာ်သူၣ်လၢာ်သး ဆှံကတုၤလၢတၢ်သးခုကစီၣ်တၢ်ဖံးတၢ်မၤန့ၣ်လီၤ. မ့ၢ်ပှၤတဂၤလၢပာ်စီဆှံသး ထီဘိတဘိယူၢ်ဃီအဃိသတးဒီး နကတိၤတၢ်ဒီးအီၤ နဒုးသ့ၣ်ညါအီၤတၢ်လၢ နအဲၣ်ဒိးဒုးသ့ၣ်ညါအီၤသ့ၣ်တဖၣ်ခဲလၢာ်ခဲဆ့အဃိသတးဒီး ပပၢ်စီဆှံယွၤဧၢ, ပစံးဘျုးကစၢ်သးဘိဒိၣ်မး, ဒီးပဃ့ကညးကစၢ်သးဘိလၢကဟ့ၣ်အီၤတၢ်ဂံၢ်တၢ်ဘါလၢနီၢ်ခိနီၢ်သးအလၢအပှဲၤ, ဒ်မ့ၢ်ပှၤတဂၤလၢဟ့ၣ်လီၤသးမျးကယၤပှဲၤပှဲၤအသိး ဆူညါမုၢ်နံၤမုၢ်သီစ့ၢ်ကီး ကမၤဘၣ်တၢ်သးခုကစီၣ်လၢာ်ဂံၢ်လၢာ်ဘါဒံး လၢတၢ်လဲၤတၢ်က့ၤ, တၢ်ဖံးတၢ်မၤ, တၢ်ကူၣ်ထီၣ်ဖးလီၤ, တၢ်ဆိကမိၣ်ဆိကမး, တၢ်ခဲလၢာ်န့ၣ် ကမ့ၢ်ဒၣ်ဝဲတၢ်ဘၣ်ကစၢ်အသး ဒီးကကဲထီၣ်လိၣ်ထီၣ်တၢ် လၢတၢ်ဟ့ၣ်ခီဟ့ၣ်နီၤကစၢ်အကလုၢ်ကထါ, တၢ်သိၣ်လိနဲၣ်ယုၤကစၢ်အကလုၢ်ကထါသ့ၣ်တဖၣ်စ့ၢ်ကီး ကစၢ်ကဟ့ၣ်အီၤထးခိၣ်အထူးအစီ, ကစၢ်ကဖှူအီၤလၢသးမုာ်စီဆှံ, ဒီးကစၢ်ကသူဘၣ်အီၤဒိၣ်ဒိၣ်မုၢ်မုၢ်လၢခါဆူညါမုၢ်နံၤမုၢ်သီကသ့အဂီၢ်စ့ၢ်ကီး မ့ၢ်ပတၢ်ဆၢဂ့ၤဃ့ဘါထုကဖၣ်ဒီးလုၢ်ထီၣ်အီၤလၢကစၢ်ခီၣ်ထံးမဲာ်ညါန့ၣ်လီၤ. အိၣ်စ့ၢ်ကီးဒီးဟံၣ်ဖိဃီဖိ သရၣ်မုၣ်လၢဆၢထၢၣ်သဃဲၤဒၢအီၤ, မ့ၢ်တၢ်လုၢ်ဒိၣ်ပှ့ၤဒိၣ်, မ့ၢ်တၢ်ဂံၢ်တၢ်ဘါ, တၢ်ဟ့ၣ်ကူၣ်ဟ့ၣ်ဖး, တၢ်တိစၢၤမၤစၢၤလၢပသရၣ်ဒိၣ်အဂီၢ်ဒိၣ်မး အဃိသတးဒီး ပစံးဘျုးကစၢ်သးဘိဒိၣ်မးန့ၣ်လီၤ. ပသရၣ်မုၣ်အနီၢ်ကစၢ်ဒၣ်ဝဲ မ့ၢ်စ့ၢ်ကီးနီၢ်သးအမိၢ်လုၢ်ဒိၣ်ပှ့ၤဒိၣ်လီၤ. အိၣ်ဒီးမူဒါလၢကဘၣ်ဟ့ၣ်ခီဟ့ၣ်နီၤသိၣ်လိနဲၣ်ယုၤ ကစၢ်အကလုၢ်ကထါစ့ၢ်ကီး တကးဒံးဘၣ် လၢတၢ်သိၣ်လိနဲၣ်ယုၤဖိဒံဖိသၣ်သ့ၣ်တဖၣ်လၢတၢ်ဒ့တၢ်အူစ့ၢ်ကီး အိၣ်ဝဲ တၢ်တူၢ်တံၢ်တူၢ်တမှံၤ တၢ်အံးထွဲကွၢ်ထွဲပဒီပုၢ်ဝဲၢ်လၢအိၣ်လၢကၠိကရၢၢ်ပူၤသ့ၣ်တဖၣ်စ့ၢ်ကီး မ့ၢ်မူဒါလၢအဃၢ ဘၣ်ဆၣ်ဒီးမၤပှဲၤဝဲဂ့ၤဂ့ၤဘၣ်ဘၣ် တကးဒံးဘၣ်ဒ်အမ့ၢ်မိၢ်တဂၤအသိးဒီး အိၣ်ဒီးဖိမုၣ်ဖိခွါခံဂၤလၢကဘၣ်ဒုးဒိၣ်ထီၣ်ဝဲလၢ ကစၢ်အကျဲမ့ၢ်ကျဲတီန့ၣ်လီၤ. ဆိၣ်ဂ့ၤအီၤလၢလၢပှဲၤပှဲၤ, ဟ့ၣ်အီၤတၢ်ကူၣ်သ့, ဟ့ၣ်အီၤတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ ဒီးဖိမုၣ်ဖိခွါခံဂၤစ့ၢ်ကီး ကအိၣ်ဒီးဂံၢ်ဒီးဘါအိၣ်ဆူၣ်အိၣ်ချ့, ဒိၣ်ထီၣ်ဃံလၤလၢယွၤဒီးပှၤကညီအမဲာ်ညါ ကမ့ၢ်မိၢ်စုဒုၣ်ပၢ်စုတီၤ, ကမ့ၢ်ပှၤလုၢ်ဒိၣ်ပှ့ၤဒိၣ်သ့ၣ်တဖၣ်ကသ့အဂီၢ်စ့ၢ်ကီး ပဃ့ဘါထုကဖၣ်လၢသးဒီဖျၢၣ်လီၤ. လီၤဆီဒၣ်တၢ်အထုးဖိ အိၣ်ဒီးတၢ်ဂံၢ်စၢ်ဘါစၢ်တဆံးတက့ၢ်, ဒီးဘၣ်အီကသံၣ်ကသီလီၤ. ကသံၣ်ကသီသ့ၣ်တဖၣ်အဂံၢ်ဆူၣ်အဃိသတးဒီးဖိသၣ်န့ၣ်ဆံး, ဒီးတၢ်ဘၣ်အီၤဒ်လဲၣ်တဲဝဲတသ့ဘၣ်. ပၢ်စီဆှံယွၤဧၢ, ဝံသးစူၤဟ့ၣ်က့ၤအထုးဖိတၢ်ဂံၢ်တၢ်ဘါ, ကသံၣ်ကသီလၢအီဝဲသ့ၣ်တဖၣ်န့ၣ် ကကဲထီၣ်တၢ်ဂံၢ်တၢ်ဘါလၢအဂီၢ် ကအိၣ်ဆူၣ်အိၣ်ချ့ထီၣ်က့ၤဘၣ်လီၢ်ဘၣ်စး, ဒ်ဖိသၣ်အန့ဆၢၣ်အသိး ကသူၣ်ဖှံသးညီလိာ်ကွဲဝဲကန့ၢ်ကကဲ, ကအိၣ်ဒီးတၢ်နံၤတၢ်အ့ကသ့အဂီၢ်န့ၣ် ပၢ်စီဆှံယွၤဧၢ, ဝံသးစူၤသးကညီၤဘၣ် ဖိဆံးဖိတဂၤအံၤစ့ၢ်ကီးန့ၣ်တက့ၢ်. ဒီးတကးဒံးဘၣ် ပသရၣ်မုၣ်အနီၢ်ကစၢ်ဒၣ်ဝဲ မ့ၢ်ဟံၣ်ခိၣ်မုၣ်တဂၤအဃိသတးဒီး ဘၣ်အံးထွဲကွၢ်ထွဲဟံၣ်ဃီစ့ၢ်ကီးန့ၣ်လီၤ. လီၤဘှံးလီၤတီၤလီၤ. ဘၣ်ဆၣ်သနာ်က့ဒီးတပာ်ဖျါဝဲနီတဘျီဘၣ်. ဆိၣ်ဂ့ၤအီၤလၢလၢပှဲၤပှဲၤလၢ အတၢ်ဖံးတၢ်မၤကိးကပၤဒဲးအပူၤစ့ၢ်ကီး မ့ၢ်ပတၢ်ဃ့ဘါထုကဖၣ်လၢအဂီၢ်န့ၣ်လီၤ. အိၣ်စ့ၢ်ကီးဒီး မိၢ်သးပှၢ်ပၢ်သးပှၢ်သၢဂၤစ့ၢ်ကီးန့ၣ်လီၤ. ဒီးလီၤဆီဒၣ်တၢ် ပသရၣ်မုၣ်ဟဲလံနၤ မ့ၢ်မိၢ်တဂၤ လုၢ်ဒိၣ်ပှ့ၤဒိၣ်ဒိၣ်မး, အဝဲဆှၢပှၤလၢတၢ်သူၣ်ဝံၣ်သးဆၢထီဘိတဘိယူၢ်ဃီလီၤ. လၢသးပှၢ်ဆၢကတီၢ် တတ့ၢ်စၢ်လီၤအဂံၢ်အဘါနီတစဲးဘၣ်, မၤဝဲလၢတၢ်သူၣ်ခုသးခုလီၤအဃိသတးဒီး ဆိၣ်ဂ့ၤအီၤလၢလၢပှဲၤပှဲၤလၢပသးပှၢ်ဆၢကတီၢ် ပအိၣ်ဒီးတၢ်ဂံၢ်စၢ်ဘါစၢ်တဆံးတက့ၢ်တဂၤတမံၤတဂၤတမျိုးလီၤ. ဘၣ်ဆၣ်ဒီးကစၢ်ယွၤဧၢ, လၢနဂံၢ် နဘါ ပကလဲၤသကိးတၢ်အဂီၢ်န့ၣ် ဆိၣ်ဂ့ၤဘၣ်ပသရၣ်မုၣ်လၢလၢပှဲၤပှဲၤ, ကမၤဘၣ်ဒံးတၢ်သးခုကစီၣ်ပှဲၤ ဒီးတၢ်သးခုကသ့အဂီၢ်န့ၣ် ပၢ်စီဆှံယွၤဧၢ, ဆိၣ်ဂ့ၤအီၤစ့ၢ်ကီးန့ၣ်တက့ၢ်. ပသရၣ်မုၣ်လၢလဲၤဒိးစ့ၢ်ကီး, အဝဲစ့ၢ်ကီးအိၣ်ဒီးမဲာ်ချံအဂံၢ်စၢ်ဘါစၢ်စ့ၢ်ကီးလီၤ. အိၣ်ဒီးကံဖၣ်စ့ၢ်ကီးလီၤ. ဘၣ်ဆၣ်သနာ်က့ဒီးမ့ၢ်မိၢ်လုၢ်ဒိၣ်ပှ့ၤဒိၣ် လၢတၢ်သးခုကစီၣ်တၢ်ဖံးတၢ်မၤ မၤဝဲလၢာ်သးစ့ၢ်ကီးန့ၣ်လီၤ. ဒီးပသရၣ်ကၠိစဲးလၢဝ့ၢ်တကူၣ်စ့ၢ်ကီး အဝဲစ့ၢ်ကီးလၢတၢ်သ့အိၣ်ဒီးအီၤန့ၣ် မၤဝဲတၢ်သးခုကစီၣ်, တၢ်လၢအလီၤဘၣ်အီၤန့ၣ် မၤဝဲဂ့ၤဂ့ၤဘၣ်ဘၣ် ဟ့ၣ်လီၤသးမုၢ်မုၢ်နီၢ်နီၢ်အဃိသတးဒီး မိၢ်ပၢ်သးပှၢ်သၢဂၤအံၤ ကအိၣ်ဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ တၢ်သူၣ်ခုသးခုလၢကစၢ်အပူၤ, ဖိမုၣ်ဖိခွါခံခီယာ်ဘးသ့ၣ်တဖၣ် ပှၤမၤတၢ်သးခုကစီၣ်အိၣ်ဝဲ, ပှၤမၤ ပှၤလုၢ်အီၣ်သးသမူလၢတၢ်ဖံးတၢ်မၤသ့ၣ်တဖၣ်အိၣ်ဝဲလီၤ. ဆိၣ်ဂ့ၤဘၣ်ဟံၣ်ဒူၣ်ဃီထၢကိးဒူၣ်ဒဲး လၢတၢ်သးခုကစီၣ်တၢ်ဖံးတၢ်မၤဂ့ၤ, လၢတၢ်လုၢ်အီၣ်သးသမူနီၢ်ခိတၢ်ဖံးတၢ်မၤဂ့ၤ, ကမ့ၢ်ပှၤသ့ၣ်တဖၣ်လၢအိၣ်ဂံၢ်အိၣ်ဘါအိၣ်ဆူၣ်အိၣ်ချ့ ပူၤဖျဲးလၢတၢ်ကီတၢ်ခဲတၢ်အၢတၢ်သီ, ဒီးကသူၣ်ခုသးခုဘၣ်ဒ်လၢအဝဲသ့ၣ်တၢ်ဖံးတၢ်မၤပူၤ ကဘၣ်ဘျုးဘၣ်ဖှိၣ်ထူးထူးတီၤတီၤ, ကမၤလၤကပီၤဘၣ်ဒံးကစၢ်လၢတၢ်အိၣ်မူပူၤကသ့အဂီၢ် ပဃ့ဘါထုကဖၣ်လၢသးဒီဖျၢၣ်စ့ၢ်ကီးန့ၣ်လီၤ. ပၢ်သးဘိစီဆှံယွၤပကစၢ်ဧၢ, ပအိၣ်ဒီးပဖိမုၣ်လၢပၢၢ်န့ၢ်ပှၤလီၢ်ဆ့ၣ်နီၤတဂီၤညါအံၤစ့ၢ်ကီးန့ၣ်လီၤ. မ့ၢ်သရၣ်မုၣ်လုၢ်ဒိၣ်ပှ့ၤဒိၣ်လၢ မၤတၢ်သးခုကစီၣ်လၢအသနၢၣ်ဒၣ်ဝဲဒိၣ်မးန့ၣ်လီၤ. တၢ်အိၣ်ဆူၣ်အိၣ်ချ့ဒ်တဂ့ၤဘၣ်, ဘၣ်ဆၣ်သနာ်က့ဒီးလဲၤတၢ်လၢကစၢ်အဂံၢ်အဘါ, ဃုာ်ဒီးဝၤသးဖိ ဝၤသးဘိဒီးဟံၣ်ဖိဃီဖိသ့ၣ်တဖၣ်စ့ၢ်ကီးန့ၣ်လီၤ. ဟ့ၣ်လီၤအသးလၢပှၤအံးထွဲကွၢ်ထွဲ တိစၢၤမၤစၢၤပှၤဘၣ်ဆူးဘၣ်ဆါသ့ၣ်တဖၣ် ဘၣ်လဲၤဘၣ်က့ၤဝဲ လီၤဘှံးလီၤတီၤကစီဒီလီၤ. နာ်က့ဒီးလၢကစၢ်အဂံၢ်အဘါန့ၣ် မၤဝဲန့ၢ်မၤဝဲကဲ သးပ့ၤနီၣ်အတၢ်ဆူးတၢ်ဆါသ့ၣ်တဖၣ်လီၤ. ဆိၣ်ဂ့ၤဘၣ်ပဖိမုၣ်လုၢ်ဒိၣ်ပှ့ၤဒိၣ်အံၤ ကအိၣ်ဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ တၢ်သူၣ်ခုသးခု, အဝဲစ့ၢ်ကီးအတၢ်ဆူးတၢ်ဆါသ့ၣ်တဖၣ် ကဘျါက့ၤဝဲခီဖျိကစၢ်အဘျုးအဖှိၣ် ဝၤသးဘိလၢတၢ်ဆၢထၢၣ်သဃဲၤဒီးအီၤစ့ၢ်ကီး အိၣ်ဒီးတၢ်ဂံၢ်စၢ်ဘါစၢ် တၢ်ဆူးတၢ်ဆါသ့ၣ်တဖၣ်န့ၣ်လီၤ. ဘၣ်ဆၣ်ဒီး ခီဖျိလၢကစၢ်အဘျုးအဖှိၣ်အဃိ အဝဲသ့ၣ်မၤဝဲန့ၢ်မၤဝဲကဲ တၢ်ဆူးတၢ်ဆါသ့ၣ်တဖၣ်န့ၣ် ပာ်ဝဲလၢတၢ်လီၢ်ခံလီၤ. အဃိသတးဒီးပၢ်ဧၢ, ဆိၣ်ဂ့ၤဘၣ်အဝဲသ့ၣ် ဟံၣ်ဖိဃီဖိသ့ၣ်တဖၣ် မိၢ်သးပှၢ်ဒီးဒီပုၢ်ဒီဝဲၢ်သ့ၣ်တဖၣ် ကိးဒံကိးဂၤဒဲး လၢတၢ်သးခုကစီၣ်တၢ်ဖံးတၢ်မၤ ဟ့ၣ်လီၤသး လၢတၢ်ထုကဖၣ်စ့ၢ်ကီး မၤဝဲသပှၢ်ပှၢ်လီၤ. အဃိသတးဒီး ဆိၣ်ဂ့ၤဘၣ်အဝဲသ့ၣ်ဟံၣ်ဖိဃီဖိစးထီၣ်လၢအဒိၣ်ကတၢၢ်တုၤလၢအဆံးကတၢၢ်တဂၤ ကိးဒံကိးဂၤဒဲးစ့ၢ်ကီး မ့ၢ်ပတၢ်ဃ့ဘါထုကဖၣ်စ့ၢ်ကီးန့ၣ်လီၤ. ပအိၣ်ဒီးပဖိမုၣ်လၢဒ့န့ၢ်ပှၤတၢ်လီၤ. တဂီၤညါအံၤ မ့ၢ်ပှၤသးစၢ်လီၤ. မ့ၢ်ပှၤမၤလိတၢ်လီၤ. ဘၣ်ဆၣ်သနာ်က့ဒီး လၢဘီမုၢ်တၢ်သးခုကစီၣ်အဂီၢ် ခရံာ်တၢ်အိၣ်ဖှိၣ်တၢ်ဟူးတၢ်ဂဲၤသးစၢ် မ့ၢ်ဝဲဒၣ်ကရၢခိၣ်တဂၤစ့ၢ်ကီးန့ၣ်လီၤ. ဒီးမ့ၢ်ပှၤကစုဒုဖိန့ၣ်လီၤ. ဒီးဂုာ်ကျဲးစၢးဝဲတၢ်လၢမူဒါလၢလီၤဘၣ်အီၤန့ၣ် မၤဝဲလၢာ်သးလီၤ. အဃိပစံးဘျုးကစၢ်သးဘိလၢ ဟ့ၣ်ပှၤဖိမုၣ်ဒ်အံၤအဃိလီၤ. ဆိၣ်ဂ့ၤအီၤလၢတၢ်မၤလိမၤဒိး ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ဒီးတၢ်မၤလိမၤဒိးစ့ၢ်ကီး မၤဝဲကဘၣ်မၤဝဲကန့ၢ် ကမ့ၢ်ပှၤဖးဒိၣ်တဂၤလၢမၤန့ၢ်တၢ်မၤနၢၤတၢ် ကဲဘျုးကဲဖှိၣ်လၢဟံၣ်ဖိဃီဖိအဂီၢ် လၢခရံာ်တၢ်အိၣ်ဖှိၣ်အဂီၢ် လၢဘီမုၢ်တၢ်သးခုကစီၣ်အဂီၢ်ကသ့န့ၣ် ပလုၢ်ထီၣ်အီၤလၢကစၢ်အခီၣ်ထံးမဲာ်ညါန့ၣ်လီၤ. ပအိၣ်ဒီးစဲးဖီကဟၣ်သ့ၣ်တဖၣ်န့ၣ်လီၤ. ပၢ်စီဆှံယွၤဧၢ, ဖိမုၣ်သ့ၣ်တဖၣ်လၢအံးထွဲကွၢ်ထွဲ စဲးဖီကဟၣ်သ့ၣ်တဖၣ်စ့ၢ်ကီး မ့ၢ်ပှၤသးစၢ် မ့ၢ်ပှၤမၤလိတၢ်သ့ၣ်တဖၣ်န့ၣ်လီၤ. ဆိၣ်ဂ့ၤဘၣ်အဝဲသ့ၣ်လၢလၢပှဲၤပှဲၤ ဟ့ၣ်ဘၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ဒီးအံးထွဲကွၢ်ထွဲပၢဆှၢအဝဲသ့ၣ်လၢတၢ်မၤလိမၤဒိး ကအိၣ်ဒီးသးလၢအတိၢ်န့ၢ်တၢ်ညီ ဒီးတၢ်ဒိးစဲးမ့ၢ်ဘၣ်န့ၣ် အဝဲသ့ၣ်မၤဝဲကန့ၢ် မၤဝဲကသ့ ကမၤနၢၤတၢ်တနံၤတတီၤ ကဖျိထီၣ်ဂ့ၤဂ့ၤဘၣ်ဘၣ်ကသ့အဂီၢ် မ့ၢ်ပတၢ်ဆၢဂ့ၤဆၢဝါဘါထုကဖၣ်လၢအဝဲသ့ၣ်အဂီၢ်စ့ၢ်ကီးန့ၣ်လီၤ. ခီဖျိလၢအဝဲသ့ၣ်တၢ်ဟ့ၣ်လီၤအသးအဃိဒီး ပဒီပုၢ်ဝဲၢ်မိၢ်ပၢ်သရၣ်သမါ ဟံၣ်ဖိဃီဖိလၢလီၢ်ယံၤသ့ၣ်တဖၣ် နၢ်ဟူဘၣ်ကစၢ်အကလုၢ်ကထါ အိၣ်ဒီးတၢ်သူၣ်ခုသးခုအဃိသတးဒီး မ့ၢ်တၢ်ဆိၣ်ဂ့ၤလၢအဝဲသ့ၣ်အဂီၢ်စ့ၢ်ကီးန့ၣ်လီၤ. တၢ်ဘျုးဒိၣ်မးလီၤ. ပအိၣ်ဒီးပဖိမုၣ်လၢဒိးန့ၢ်ပှၤတၢ်ဂီၤသ့ၣ်တဖၣ်စ့ၢ်ကီးန့ၣ်လီၤ. အဝဲသ့ၣ်တဖၣ်စ့ၢ်ကီး ပသ့ၣ်ညါဘၣ်လၢတၢ်အိၣ်ဆူၣ်အိၣ်ချ့တလၢပှဲၤဘၣ် ဘၣ်ဆၣ်သနာ်က့ဒီးဟ့ၣ်ဆၢဟ့ၣ်ကတီၢ်လုၢ်ထီၣ်အသးလီၤ. ပၢ်စီဆှံယွၤဧၢ, ဒ်အမ့ၢ်ပှၤသးစၢ်ဖိသ့ၣ်တဖၣ်အသိးဒီး အိၣ်ဒီးတၢ်ဖံးလိမၤဒိးသ့ၣ်တဖၣ်စ့ၢ်ကီးန့ၣ်လီၤ. ကအိၣ်ဒီးတၢ်တိာ်တၢ်ပညိၣ်သ့ၣ်တဖၣ်လၢခါဆူညါအဂီၢ်စ့ၢ်ကီးန့ၣ်လီၤ. ပမ့ၢ်တသ့ၣ်ညါဘၣ်ဆၣ်သနာ်က့ ကစၢ်ထံၣ်သ့ၣ်ညါအဝဲသ့ၣ်ခဲလၢာ်, ဒီးကစၢ်အိၣ်ဒီးတၢ်သုးတၢ်ကျဲၤတၢ်တိ အိၣ်သ့ၣ်တဖၣ်လၢအဝဲသ့ၣ်အဂီၢ်ခဲလၢာ်န့ၣ်လီၤ. ကမ့ၢ်ဖိမုၣ်သ့ၣ်တဖၣ်လၢဟ့ၣ်လီၤသးလၢကစၢ်အစုပူၤ, ဒီးပာ်ဒိၣ်ကစၢ် လဲၤတၢ်လၢတၢ်ဘၣ်ကစၢ်အသးလၢတၢ်ကိးမံၤဒဲး, ဒီးကဘၣ်ဘျုးဘၣ်ဖှိၣ်ထူးထူးတီၤတီၤလၢအတၢ်အိၣ်မူပူၤ, ကမ့ၢ်ပှၤလုၢ်ဒိၣ်ပှ့ၤဒိၣ်သ့ၣ်တဖၣ်ကသ့အဂီၢ်စ့ၢ်ကီးန့ၣ်, ပဃ့ဘါထုကဖၣ်ဆၢဂ့ၤအဝဲသ့ၣ်စ့ၢ်ကီးန့ၣ်လီၤ. ပၢ်သးဘိစီဆှံယွၤပကစၢ်ဧၢ, ပအိၣ်ဒီးဒီပုၢ်ဒီဝဲၢ်သ့ၣ်တဖၣ် လၢဟဲအိၣ်လၢကၠိကရၢၢ်ပူၤသ့ၣ်တဖၣ်န့ၣ်လီၤ. သရၣ်မုၣ်စ့ဒိၣ် သရၣ်မုၣ်လၢၢ်ခိၣ်မူသ့ၣ်တဖၣ်, သရၣ်မုၣ်ဂ့ၤဒ့ၣ်သ့ၣ်တဖၣ်, အဝဲသ့ၣ်တဖၣ်စ့ၢ်ကီး, ဒီးခရိၣ်မဲ, ဒီးမၤသကိးတၢ်ဃုာ်ဒီးပသရၣ်မုၣ်ဒိၣ်အဃိသတးဒီး ပၢ်စီဆှံယွၤဧၢ, ပသးခုစံးဘျုးကစၢ်ယွၤလၢပအိၣ်ဒီးဒီပုၢ်ဒီဝဲၢ်သ့ၣ်တဖၣ်ဒ်အံၤစ့ၢ်ကီးန့ၣ်လီၤ. ထီဘိအဝဲသ့ၣ်န့ၣ် အဖိအလံၤသ့ၣ်တဖၣ် မၤသကိးတၢ်ဒီးစံးထီၣ်ပတြၢၤမၤလၤကပီၤကစၢ်ယွၤလၢတၢ်သူၣ်ဝံၣ်သးဆၢ တကးဒံးဘၣ်မူဒါလၢလီၤဘၣ်အဝဲသ့ၣ်န့ၣ်, အဝဲသ့ၣ်ထီဘိမၤပှဲၤဝဲပှဲၤဒီးတၢ်သးခုအဃိသတးဒီး ပသးခုစံးဘျုးကစၢ်ယွၤဒိၣ်မးန့ၣ်လီၤ. ဆိၣ်ဂ့ၤဘၣ်အဝဲသ့ၣ် ကိးဒံကိးဂၤဒဲးလၢတၢ်ကိးကပၤဒဲး ကအိၣ်ဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ တၢ်သူၣ်ခုသးခု, ဒီးဒ်အဝဲသ့ၣ်အတၢ်တိာ်ပာ်အတၢ်ပညိၣ်သ့ၣ်တဖၣ်အိၣ်ဝဲအသိးန့ၣ် ကလၢပှဲၤဝဲခီဖျိကစၢ်အတၢ်မၤစၢၤကသ့အဂီၢ်စ့ၢ်ကီး, ပဆၢဂ့ၤဃ့ဘါထုကဖၣ်လၢအဝဲသ့ၣ်အဂီၢ်ကိးဒံကိးဂၤဒဲးစ့ၢ်ကီးန့ၣ်လီၤ. ပၢ်သးဘိစီဆှံယွၤပကစၢ်ဧၢ, ပစံးဘျုးကစၢ်သးဘိလၢပတုၤလၢလါမၤရှးအကတၢၢ်တသီလံ, ဒီးပသ့ၣ်နီၣ်ထီၣ်ဆၢဂ့ၤဘၣ်ပှၤလၢဒိးန့ၢ်ဘၣ်နံၣ်အိၣ်ဖျဲၣ်ဆဲးက့ၤလၢတနံၤညါအံၤ တကးဘၣ်ပှၤလၢ ဒိးန့ၢ်ဘၣ်နံၣ်အိၣ်ဖျဲၣ်ဆဲးက့ၤလၢတလါညါအံၤကိးဒံကိးဂၤဒဲး, ကအိၣ်ဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ တၢ်သူၣ်ခုသးခုလၢကစၢ်အပူၤ, ဒီးအဝဲသ့ၣ်ကမ့ၢ်ပှၤသ့ၣ်တဖၣ်လၢပာ်ဒိၣ်ကစၢ် လဲၤတၢ်လၢကစၢ် လၢမုၢ်နံၤမုၢ်သီအတၢ်အိၣ်မူသ့ၣ်တဖၣ်, ကမ့ၢ်ပှၤသ့ၣ်တဖၣ်လၢစံးထီၣ်ပတြၢၤမၤလၤကပီၤကစၢ် ဒီးကဒိးန့ၢ်ဘၣ်တၢ်အိၣ်ဖျဲၣ်ဆၢက့ၤအဝီတဖၣ်အဝီပှဲၤဒီးတၢ်သးခုကသ့အဂီၢ်စ့ၢ်ကီးန့ၣ်, ပဃ့ဘါထုကဖၣ်လၢအဝဲသ့ၣ်ကိးဒံကိးဂၤဒဲးအဂီၢ်လီၤ. သးပှၢ်ကအိၣ် သးစၢ်ကအိၣ် ဖိသၣ်ကအိၣ်လီၤ. ပဆၢဂ့ၤဆၢဝါဘၣ်အဝဲသ့ၣ်ကိးဒံကိးဂၤဒဲးစ့ၢ်ကီးန့ၣ်လီၤ. တဘျီဃီဃုာ်လီၤ ပဆၢဂ့ၤဆၢဝါဘၣ်ဟံၣ်ဒူၣ်ဃီထၢသ့ၣ်တဖၣ်လၢဒိးန့ၢ်ဘၣ် နံၣ်ဆဲးဆၢအတၢ်သးခုလၢတလါညါအံၤ တနံၤညါအံၤ ကိးဒူၣ်ဒဲးကိးထၢဒဲး, ကမ့ၢ်ခရံာ်ဖိဟံၣ်ဖိဃီဖိတံၢ်နီၢ်သ့ၣ်တဖၣ်လၢအိၣ်ဒီးတၢ်သးခုမၤလၤကပီၤကစၢ်ယွၤ, ဒီးကမ့ၢ်ပှၤသ့ၣ်တဖၣ်လၢဘၣ်ဘျုးဘၣ်ဖှိၣ်လၢကစၢ်ထူးထူးတီၤတီၤ, ကအိၣ်ဒီးတၢ်စံးထီၣ်ပတြၢၤမၤလၤကပီၤကစၢ်လၢအတၢ်အိၣ်မူပူၤ, ဒီးကဒိးန့ၢ်ဘၣ်ဝဲနံၣ်ဆဲးဆၢအဝီတဖၣ်အဝီပှဲၤဒီးတၢ်သးခု, ဒီးကအိၣ်ဒီးတၢ်စံးဘျုးကစၢ်ဖးဒိၣ်ဖးဒိၣ်ကသ့အဂီၢ်စ့ၢ်ကီးန့ၣ်, ပဆၢဂ့ၤဆၢဝါအဝဲသ့ၣ်ကိးဒံကိးဂၤဒဲးစ့ၢ်ကီးန့ၣ်လီၤ. ပၢ်သးဘိစီဆှံယွၤပကစၢ်ဧၢ, ပစံးဘျုးကစၢ်ဒိၣ်မးလၢ တနံၤညါအံၤ ပဖိခွါလီၤလးဒိၣ် ပသ့ၣ်ညါဘၣ်လၢအဝဲဒိးန့ၢ်ဘၣ်ဝဲနံၣ်အိၣ်ဖျဲၣ်ဆၢက့ၤလၢ တနံၤညါအံၤအဃိဒီး ပသးခုစံးဘျုးကစၢ်ယွၤ ဒီးပဆၢဂ့ၤဘၣ်အီၤလၢအတၢ်အိၣ်မူဆူညါ ကဒိးန့ၢ်ဘၣ်နံၣ်အိၣ်ဖျဲၣ်ဆၢက့ၤအဝီတဖၣ်အဝီ, ကမ့ၢ်ဖိခွါလုၢ်ဒိၣ်ပှ့ၤဒိၣ်တဂၤလၢလဲၤတၢ်လၢတၢ်ဘၣ်ကစၢ်အသး, ဒီးဘၣ်ဘျုးဘၣ်ဖှိၣ်လၢအတၢ်အိၣ်မူပူၤ, ကကဲဘျုးကဲဖှိၣ်လၢတၢ်ကိးမံၤဒဲးလၢအမၤဝဲဂ့ၤ, ဒီးတၢ်လၢအလဲၤဝဲဂ့ၤ လၢအဘၢၣ်ကဝီၤဒီးဟံၣ်ဖိဃီဖိ, ကမ့ၢ်တၢ်သးခုမၤလၤကပီၤကစၢ်ယွၤ, ကမ့ၢ်ပှၤဖးဒိၣ်တဂၤလၢကဲဘျုးကဲဖှိၣ်လၢ ဟံၣ်ဖိဃီဖိလၢခရံာ်တၢ်အိၣ်ဖှိၣ်လၢတၢ်သးခုကစီၣ်အဂီၢ်လၢထံကီၢ်ပှၤကလုာ်အဂီၢ်ကသ့န့ၣ် ပဃ့ဘါထုကဖၣ်ဆၢဂ့ၤအီၤန့ၣ်လီၤ. ဒီးပဖိမုၣ် ဆၣ်လီအဲၣ်လၢာ် ဒီးအပှၤဟံၣ်ဖိသ့ၣ်တဖၣ် အဝဲသ့ၣ်တဖၣ်အိၣ်ဒီး တၢ်လဲၤတၢ်က့ၤဆူဝ့ၢ်တကူၣ်လီၤ. အဃိသတးဒီးပၢ်စီဆှံယွၤဧၢ, တၢ်လဲၤတၢ်က့ၤကီခဲဒိၣ်မးလီၤ. ဒီးတၢ်အိၣ်သးကလုာ်ဒီး အဝဲသ့ၣ်န့ၣ်ဒ်ပမ့ၢ်ဟီၣ်ခိၣ်အန့ဆၢၣ်အသိးဒီး ပအိၣ်ဒီးတၢ်ဘၣ်ယိၣ်ဘၣ်ဘီန့ၣ်လီၤ. ဘၣ်ဆၣ်သနာ်က့ဒီး ဝံသးစူၤမၤစၢၤပှၤဒ်သိးပကသ့ၣ်ညါလီၤပသးလၢပမ့ၢ်ကစၢ်ယွၤအဖိ, ဒီးပကလဲၤတၢ်လၢကစၢ်ယွၤအဂံၢ်အဘါ, ကပူၤဖျဲးဒီးတၢ်ကီတၢ်ခဲတၢ်အၢတၢ်သီခဲလၢာ်, တၢ်ခဲလၢာ်ကဘၣ်လီၢ်ဘၣ်စး ကက့ၤတုၤဝဲဘၣ်ဆူဝ့ၢ်တကူၣ် ဂ့ၤဂ့ၤဘၣ်ဘၣ်ကသ့အဂီၢ်စ့ၢ်ကီးန့ၣ်, ပၢ်စီဆှံယွၤဧၢ, ပအးလီၤပဖိမုၣ် ဆၣ်အဲၣ်လၢာ်ဒီးဟံၣ်ဖိဃီဖိသ့ၣ်တဖၣ်လၢအတၢ်က့ၤဝ့ၢ်တကူၣ်တဘျီအံၤစ့ၢ်ကီးန့ၣ်လီၤ. တဘျီဃီဃုာ်လီၤ ပဃ့ဘါထုကဖၣ်လၢ သရၣ်သးဒံဒီးဟံၣ်ဖိဃီဖိသ့ၣ်တဖၣ် ဒီးသရၣ်မုၣ်မူလ့ အဝဲသ့ၣ်အိၣ်ဒီးတၢ်လဲၤတၢ်က့ၤလၢ တၢ်ကြဲၢ်ထံဖိမဲာ်ဘီ အိၣ်ဒီးကလဲၤ အိၣ်ဒီးတၢ်ကိၢ်ခါတၢ်မၤလိ တၢ်သးခုကစီၣ်တၢ်ဖံးတၢ်မၤန့ၣ်လီၤ. အဃိသတးဒီးပၢ်စီဆှံယွၤဧၢ, ဆိၣ်ဂ့ၤဘၣ်အဝဲသ့ၣ်လၢတၢ်လဲၤတၢ်က့ၤ, တၢ်လဲၤတၢ်က့ၤတခါအံၤအကျဲမ့ၢ်အယံၤလီၤ. အဃိသတးဒီး ဆှၢအဝဲသ့ၣ်လၢနစုစီဆှံ လဲၤဆိတၢ်လၢအဝဲသ့ၣ်အမဲာ်ညါ, မၤပျီမၤရှဲတၢ်အၢတၢ်သီသ့ၣ်တဖၣ်ခဲလၢာ်ခဲဆ့, အဝဲသ့ၣ်ကလဲၤဘၣ်ဝဲဂ့ၤဂ့ၤဘၣ်ဘၣ် ကတုၤလၢထံဖိမ့ၢ်ဘီပှဲၤဒီးတၢ်သူၣ်ခုသးခုလီၤ. ဒီးပသ့ၣ်ညါဘၣ်လၢသရၣ်သးဒံကမံတနၤ ဒီးကဘၣ်ဟဲက့ၤဝဲစ့ၢ်ကီးန့ၣ်လီၤ. ဘၣ်မနုၤလဲၣ် ပဖိမုၣ်သရၣ်မုၣ်လါဂီၤစ့ အိၣ်ဒီးနီၢ်ခိတၢ်ဂံၢ်စၢ်ဘါစၢ်တဆံးတက့ၢ်လီၤ. ပထံၣ်ဘၣ်လၢအခိၣ်ဆါဒိၣ်မး အီၣ်ဆၣ်တနုာ်ဘၣ်. ပဃ့ဘါထုကဖၣ်လၢအဂီၢ်လီၤ. ပၢ်စီဆှံယွၤဧၢ, နဖိမုၣ်တဂၤအံၤဟ့ၣ်လီၤသးလၢနဂီၢ်လၢာ်သးလီၤ. အဃိသတးဒီး ဝံသးစူၤဟ့ၣ်က့ၤအီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, လ့ဘဲၣ်နၤတၢ်ဆါလၢဘၣ်အီၤန့ၣ် ကဘျါက့ၤဝဲခီဖျိကစၢ်ခရံာ်အသွံၣ်စီဆှံ, အဝဲကအိၣ်ဒီးတၢ်သူၣ်ခုသးခု ကမၤဘၣ်တၢ်သးခုကစီၣ်, ပှဲၤဒီးတၢ်သးခုဃုာ်ဒီးမိၢ်ပၢ်ဒီပုၢ်ဝဲၢ်သ့ၣ်တဖၣ်ကသ့အဂီၢ်န့ၣ် ပဃ့ဘါထုကဖၣ်လၢအဂီၢ်လီၤ. ဒီးပသရၣ်မုၣ်စ့ၢ်ကီး အခီၣ်လ့ၢ်ခိၣ်ဆါ ပထံၣ်လၢအခီၣ်ညီ, ဒီးဖိမုၣ်မူမူစ့ၢ်ကီး ဘၣ်စံးက့ၤဝဲအသွံၣ်အိၣ်ဝဲဒၣ်စ့ၢ်ကီးန့ၣ်လီၤ. အဃိသတးဒီး သရၣ်သးဒ်နီၢ်ကစၢ်ဒၣ်ဝဲ ကလဲၤမံတနၤကဟဲက့ၤ, လၢတၢ်ဟဲက့ၤစ့ၢ်ကီးကပဲာ်ပာ်လီၤ, ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒီးအတၢ်လဲၤတၢ်က့ၤ ကပူၤဖျဲးဒီးတၢ်ကီတၢ်ခဲ မ့ၢ်ပတၢ်ဃ့ဘါထုကဖၣ်လၢအဂီၢ်စ့ၢ်ကီးန့ၣ်လီၤ. ပၢ်သးဘိယွၤဧၢ, ပအိၣ်ဒီးဖိလံၤသ့ၣ်တဖၣ်လၢအိၣ်ဒီးတၢ်လဲၤတၢ်က့ၤသ့ၣ်တဖၣ် တနံၤညါအံၤစ့ၢ်ကီးအိၣ်ဝဲဒၣ်န့ၣ်လီၤ. အတၢ်လဲၤတၢ်က့ၤသ့ၣ်တဖၣ်န့ၣ် ပမ့ၢ်တသ့ၣ်ညါခဲလၢာ်ဘၣ်ဆၣ်သနာ်က့ဒီး ကစၢ်ထံၣ်သ့ၣ်ညါခဲလၢာ်ခဲဆ့လီၤ. ကယဲၢ်ကစၢ်အဖိလံၤလၢလဲၤတၢ်လၢခိမ့ၢ်ဂ့ၤ, လၢထံမ့ၢ်ဂ့ၤ, လၢကလံၤကျါမ့ၢ်ဂ့ၤ, ဆှၢအဝဲသ့ၣ်လၢကစၢ်အစုစီဆှံ ကပူၤဖျဲးဒီးတၢ်ကီတၢ်ခဲတၢ်အၢတၢ်သီခဲလၢာ်ခဲဆ့ကသ့အဂီၢ်စ့ၢ်ကီးန့ၣ် ပအးလီၤအဝဲသ့ၣ်လၢကစၢ်အစုပူၤစ့ၢ်ကီးန့ၣ်လီၤ. ပအိၣ်လၢခရံာ်တၢ်အိၣ်ဖှိၣ်အပူၤ ပအိၣ်ဒီးသူၣ်က့သးပှၢ်မိၢ်ပၢ်သ့ၣ်တဖၣ်လၢမၤတ့ၢ်တၢ်သးခုကစီၣ်တၢ်ဖံးတၢ်မၤသ့ၣ်တဖၣ် ဒီးဆၢကတီၢ်ခဲအံၤ အဝဲသ့ၣ်အိၣ်လၢသးပှၢ်ဆၢကတီၢ်လံ. အဃိသတးဒီးမၤဝဲမ့ၢ်တကဲလၢၤဘၣ်ဆၣ်သနာ်က့ဒီးထီဘိ ဘိၣ်ဘံဖိလံၤသ့ၣ်တဖၣ် ခရံာ်တၢ်အိၣ်ဖှိၣ်လၢတၢ်ထုကဖၣ် ဒီးအိၣ်ဒီးတၢ်သူၣ်ခုသးခုတၢ်သူၣ်ဂၢၢ်သးကျၢၤလၢကစၢ်အပူၤအိၣ်ဝဲဒၣ်န့ၣ်လီၤ. မိၢ်ပၢ်သးပှၢ်သ့ၣ်တဖၣ် မ့ၢ်တၢ်ဃံတၢ်လၤတၢ်ဂံၢ်တၢ်ဘါ ဒိဂ့ၢ်တဲာ်ဘၣ်လၢပဝဲသ့ၣ်ဖိလံၤသ့ၣ်တဖၣ်အဂီၢ်လီၤ. ပၢ်စီဆှံယွၤဧၢ, ဆိၣ်ဂ့ၤဘၣ်မိၢ်ပၢ်သူၣ်က့သးပှၢ်သ့ၣ်တဖၣ် ကိးဂၤဒဲးကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့တၢ်သူၣ်ခုသးခုလၢကစၢ်အပူၤ, ခီဖျိလၢထံၣ်ဘၣ် ခရံာ်တၢ်အိၣ်ဖှိၣ်အိၣ်ဒီးတၢ်လဲၤထီၣ်လဲၤထီ ဖိလံၤသ့ၣ်တဖၣ်လဲၤတၢ်လၢကစၢ်အကျဲမ့ၢ်ကျဲတြီအဃိဒီး အဝဲသ့ၣ်ကအိၣ်ဒီးတၢ်သူၣ်မံသးမုာ်အဂီၢ်န့ၣ် ပဃ့ဘါထုကဖၣ်လၢအဝဲသ့ၣ်အဂီၢ်လီၤ. တနီၤဒု တၢ်အိၣ်ဆူၣ်အိၣ်ချ့တလၢပှဲၤဘၣ် ဘၣ်ဆၣ်သနာ်က့ဒီး ကစၢ်ယွၤဧၢ, ပဃ့ဘါထုကဖၣ်လၢအဝဲသ့ၣ်အဂီၢ်လီၤ. ဝံသးစူၤဟ့ၣ်ဘၣ်အဝဲသ့ၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့တၢ်သူၣ်ခုသးခုလၢအတၢ်အိၣ်မူပူၤစ့ၢ်ကီးန့ၣ်တက့ၢ်. ဒီးဖိလံၤသ့ၣ်တဖၣ်လၢဘၣ်အံးထွဲကွၢ်ထွဲ မိၢ်ပၢ်သးပှၢ်သ့ၣ်တဖၣ်စ့ၢ်ကီး ကအိၣ်ဒီးတၢ်သူၣ်စူၤသးစူၤ ကအိၣ်ဒီးတၢ်အဲၣ်တၢ်ကွံ ဒီးကမ့ၢ်ပှၤသ့ၣ်တဖၣ်လၢဘၣ်ဆိၣ်ဂ့ၤ ထူးထူးတီၤတီၤကသ့အဂီၢ်စ့ၢ်ကီးန့ၣ် ပဃ့ဘါထုကဖၣ်လၢသးဒီဖျၢၣ်စ့ၢ်ကီးန့ၣ်လီၤ. ဒီးလၢခရံာ်တၢ်အိၣ်ဖှိၣ်အိၣ်ဒီးတၢ်အိၣ်ဖှိၣ်သူၣ်က့သးပှၢ်ဖိစၢၤသ့ၣ်တဖၣ် ဒီးတကးဒံးဘၣ် တၢ်အိၣ်ဖှိၣ်သဲထီၣ်ကမံးတံာ်နဲၣ်ရွဲၣ်သ့ၣ်တဖၣ် ပှၤပၢၤစ့ဒီးပှၤဘၣ်မူဘၣ်ဒါ ပှၤဟ့ၣ်ကူၣ်ဟ့ၣ်ဖးတၢ်သ့ၣ်တဖၣ်အိၣ်ဝဲဒၣ်စ့ၢ်ကီးန့ၣ်လီၤ. ပဆၢဂ့ၤဆၢဝါဘၣ်အဝဲသ့ၣ်ကိးဒံကိးဂၤဒဲး ပှၤပၢၤလီၢ်ဆ့ၣ်နီၤသ့ၣ်တဖၣ် ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့တၢ်သူၣ်ခုသးခုကမၤသကိးတၢ် ပှဲၤဒီးတၢ်ဃူတၢ်ဖိးတၢ်အဲၣ်တၢ်ကွံတၢ်နၢ်ပၢၢ်လိာ်သးဒ်မၤတ့ၢ်ဝဲအသိးဒီးခရံာ်တၢ်အိၣ်ဖှိၣ် ကဒိၣ်ထီၣ်လဲၢ်ထီၣ်အါန့ၢ်အလီၢ်ခီဖျိကစၢ်အဘျုးအဖှိၣ်ကသ့အဂီၢ်စ့ၢ်ကီးန့ၣ် ပဆၢဂ့ၤဆၢဝါဘၣ်ခိၣ်နၢ်သ့ၣ်တဖၣ်ကိးဒံကိးဂၤဒဲးစ့ၢ်ကီးန့ၣ်လီၤ. ပအိၣ်ဒီးဝဲၤကျိၤသ့ၣ်တဖၣ် ပိာ်မုၣ်ဝဲၤကျိၤ ပဖိမုၣ်သရၣ်မုၣ်ဟဲဆၢ သရၣ်မုၣ်မူလ့ သရၣ်မုၣ်ထံဆၢသ့ၣ်တဖၣ် မ့ၢ်ဘၣ်တီခိၣ်ရိၣ်မဲဝဲစ့ၢ်ကီးန့ၣ်လီၤ. အဝဲသ့ၣ်တဖၣ်စ့ၢ်ကီး ဟ့ၣ်လီၤသးနီၢ်နီၢ်လီၤ. ဆိၣ်ဂ့ၤအဝဲသ့ၣ်ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ တကးဒံးဘၣ် ပဝဲသ့ၣ်မိၢ်သ့ၣ်တဖၣ် ပိာ်မုၣ်ပိာ်မၢၤသ့ၣ်တဖၣ်စ့ၢ်ကီး ပကအိၣ်ဒီးတၢ်ဃူတၢ်ဖိးတၢ်ပာ်သးသးတဖျၢၣ်ဃီ ဒီးပကမၤသကိးတၢ် လၢခရံာ်ဘီမုၢ်တၢ်သးခုကစီၣ်ကဒိၣ်ထီၣ်လဲၢ်ထီၣ်အဂီၢ် ပကမ့ၢ်ထူၣ် တဖျၢၣ် လၢကဲထီၣ်တၢ်ဘျုးတၢ်ဖှိၣ်တၢ်ဂံၢ်တၢ်ဘါကသ့အဂီၢ်စ့ၢ်ကီးန့ၣ် ပဃ့ဘါထုကဖၣ်လၢပိာ်မုၣ်ဝဲၤကျိၤအဂီၢ်စ့ၢ်ကီးန့ၣ်လီၤ. ဒီးပအိၣ်စ့ၢ်ကီးဒီးသးစၢ်ဝဲၤကျိၤန့ၣ်လီၤ. သးစၢ်တၢ်အိၣ်ဖှိၣ်သရၣ် သရၣ်ဟံၣ်သးနီၢ်ကစၢ်ဒၣ်ဝဲ ဒီးမၤသးဘိ ဘၣ်ထွဲဒီးပှၤသးစၢ်သ့ၣ်တဖၣ် ကဲထီၣ်ဒိဂ့ၤတဲာ်ဘၣ်လၢနီၢ်ခိနီၢ်သးလၢသးစၢ်သ့ၣ်တဖၣ်အဂီၢ်အဃိ ပစံးဘျုးကစၢ်သးဘိဒိၣ်မးန့ၣ်လီၤ. အဝဲသ့ၣ်ဒ်အမ့ၢ်ပှၤသးစၢ်ဒီးကစၢ်ဃုထၢအဝဲသ့ၣ်အသိး ဟ့ၣ်ဝဲသ့ၣ်တၢ်ကူၣ်ဘၣ်ဖးသ့, ဟ့ၣ်ဝဲသ့ၣ်တၢ်သ့ၣ်ညါလၢဟဲလၢကစၢ်သးဘိ, ဟ့ၣ်ဝဲသ့ၣ်တၢ်ဂံၢ်တၢ်ဘါလၢနီၢ်ခိနီၢ်သး, ကမ့ၢ်တၢ်ဃုထၢသပၢၤလၢအကပီၤဖးဒိၣ်သ့ၣ်တဖၣ် ဒီးကဲဘျုးကဲဖှိၣ်တကးဒံးဘၣ်အဝဲသ့ၣ် ဒ်အမ့ၢ်ပှၤသးစၢ်သ့ၣ်တဖၣ်အသိးဒီး လၢတၢ်သးခုကစီၣ်အဂီၢ်န့ၣ် အဝဲသ့ၣ်ကအိၣ်ဒီးအတၢ်ထံၣ်အတၢ်တိာ် အတၢ်မိၣ်န့ၢ်သးလီသ့ၣ်တဖၣ်စ့ၢ်ကီးန့ၣ်လီၤ. ဆိၣ်ဂ့ၤဘၣ်အဝဲသ့ၣ်လၢတၢ်ကီကပၤဒဲး မၤလၢပှဲၤဘၣ်ဒံးတၢ်ဘၣ်ကစၢ်အသး မ့ၢ်ပတၢ်ဃ့ဘါထုကဖၣ်လုၢ်ထီၣ်အဝဲသ့ၣ်စ့ၢ်ကီးန့ၣ်လီၤ. ဖိမုၣ်ဖိခွါသူၣ်ဘီၣ်သးစၢ်သ့ၣ်တဖၣ်စ့ၢ်ကီး မ့ၢ်ပှၤလုၢ်ဒိၣ်ပှ့ၤဒိၣ်သ့ၣ်တဖၣ်လၢမိၢ်ပၢ်အဂီၢ် လၢခရံာ်တၢ်အိၣ်ဖှိၣ်အဂီၢ် လၢခရံာ်ဘီမုၢ်တၢ်သးခုကစီၣ်အဂီၢ်စ့ၢ်ကီးန့ၣ်လီၤ. ပထံၣ်ဘၣ်ထီဘိအဝဲသ့ၣ်လုၢ်ထီၣ်အသးလၢ တၢ်သူၣ်ဝံၣ်သးဆၢလၢတၢ်ဒ့တၢ်အူသ့ၣ်တဖၣ် စးထီၣ်လၢဖိဆံးဒီးတုၤလၢ ပဖိမုၣ်ဖိခွါလၢမၤလိတၢ်လၢတီၤကၠိသ့ၣ်တဖၣ် အဃိသတးဒီးတၢ်ဘျုးဒိၣ်မးန့ၣ်လီၤ. ပၢ်စီဆှံယွၤဧၢ, ဆိၣ်ဂ့ၤဘၣ်သရၣ်သမါလၢသိၣ်လိနဲၣ်ယုၤအဝဲသ့ၣ်လၢ တၢ်သူၣ်ဝံၣ်သးဆၢ တၢ်ဒ့တၢ်အူသ့ၣ်တဖၣ်စ့ၢ်ကီး ကအိၣ်ဂံၢ်အိၣ်ဘါအိၣ်ဆူၣ်အိၣ်ချ့ သးခုဘၣ်ဒ်လၢ မၤဘၣ်တၢ်သးခုကစီၣ်လၢတၢ်ဒ့တၢ်အူ တၢ်သူၣ်ဝံၣ်သးဆၢတကပၤအဃိတကးဒံးဘၣ် ဖိမုၣ်ဖိခွါလၢဒိ မၤလိတၢ်သ့ၣ်တဖၣ်စ့ၢ်ကီး ကတူၢ်လိာ်ဝဲပှဲၤဒီးတၢ်သးခုဒီး ကမ့ၢ်ပှၤသ့ၣ်တဖၣ်လၢမၤလၤကပီၤကစၢ်လၢအတၢ်အိၣ်မူပူၤကသ့မၤစၢၤဘၣ်န့ၣ်တက့ၢ်. ပဖိမုၣ်ဖိခွါသ့ၣ်တဖၣ် ခဲအံၤတၢ်ကိၢ်ခါအဆၢကတီၢ်ဒီး အိၣ်ဒီးတၢ်ဒိးစဲးသ့ၣ်တဖၣ်ဒီးဝံၤလံဝဲအိၣ်ဝဲဒၣ်န့ၣ်လီၤ. ဘၣ်ဆၣ်သနာ်က့ဒီးပသ့ၣ်ညါဘၣ်လၢဖိမုၣ်ဖိခွါတနီၤ လါအ့ဖြ့ၣ် 7 သီကဘၣ်စးထီၣ်ဒိးစဲးသ့ၣ်စ့ၢ်ကီးန့ၣ်လီၤ. အဃိသတးဒီးအဝဲသ့ၣ်တဖၣ်န့ၣ် ကဘၣ်ဒိးစဲးတၢ်လၢ line ဖီခိၣ်လီၤ. အဃိပၢ်ဧၢ, မၤစၢၤဘၣ်ဒ်သိး line connection သ့ၣ်တဖၣ်စ့ၢ်ကီး ကဂ့ၤဝဲ, အဝဲသ့ၣ်တဖၣ်စ့ၢ်ကီး ကနၢ်ဟူဘၣ် ကထံၣ်ဘၣ်တၢ်သံကွၢ်သ့ၣ်တဖၣ် ဖးဝဲကသ့ကန့ၢ်တကးဒံးဘၣ် လံာ်လဲၢ်လၢဖးတ့ၢ်ဝဲသ့ၣ်တဖၣ်စ့ၢ်ကီး တၢ်သံကွၢ်မ့ၢ်ဟဲဒီးဒိးစဲးဝဲကဘၣ်ကန့ၢ်ကသ့ ကဖျိထီၣ်တနံၣ်တတီၤဂ့ၤဂ့ၤဘၣ်ဘၣ်ကသ့အဂီၢ်စ့ၢ်ကီး မ့ၢ်ပတၢ်ဃ့ဘါထုကဖၣ်အးလီၤလၢကစၢ်အစုပူၤစ့ၢ်ကီးန့ၣ်လီၤ. ပၢ်စီဆှံယွၤဧၢ, ပဖိမုၣ်ဖိခွါသူၣ်ဘီၣ်သးစၢ်အိၣ်ဝဲဒၣ်အါမးလၢ တၢ်ထံကီၢ်တၢ်အိၣ်သးအဃိသတးဒီး ဘၣ်အိၣ်ကဒၢဝဲသ့ၣ်တဖၣ်အိၣ်ဝဲဒၣ်စ့ၢ်ကီးန့ၣ်လီၤ. ဝံသးစူၤသးကညီၤအိၣ်ဒီးအဝဲသ့ၣ်, အဝဲသ့ၣ်တဖၣ်န့ၣ် မ့ၢ်အိၣ်ယံၤဒီးဟံၣ်ဃီ မ့ၢ်အိၣ်ယံၤဒီးခရံာ်တၢ်အိၣ်ဖှိၣ်ဘၣ်ဆၣ်သနာ်က့ဒီး ထီဘိကပာ်ဒိၣ်ကစၢ်လၢတၢ်ကိးမံၤဒဲးအပူၤ, ဒီးကမ့ၢ်ပှၤသ့ၣ်တဖၣ်လၢမၤန့ၢ်တၢ်မၤနၢၤတၢ် ပူၤဖျဲးဒီးမုၣ်ကီၤလံၢ်တၢ်လ့ပစီတၢ်အၢတၢ်သီကသ့အဂီၢ်စ့ၢ်ကီးန့ၣ် ပလုၢ်ထီၣ်အဝဲသ့ၣ်ဒီးပအးလီၤအဝဲသ့ၣ်လၢကစၢ်အခီၣ်ထံးမဲာ်ညါစ့ၢ်ကီးန့ၣ်လီၤ. ပၢ်စီဆှံယွၤဧၢ, ပအိၣ်ဒီးဟံၣ်ဒူၣ်ဃီထၢသ့ၣ်တဖၣ် လၢကစၢ်ဟ့ၣ်အဝဲသ့ၣ်စုတၢ်ဖံးတၢ်မၤတဂၤတမံၤတဂၤတမျိုး တဒ်သိးလိာ်အသးဘၣ်. ပှၤလၢမၤတၢ်လၢက့ပူၤပှၢ်ပူၤအိၣ်ဝဲ, ပှၤလၢခူၣ်ထူခူၣ်လၢာ်အိၣ်ဝဲ, ပှၤလၢထူစံာ်လိာ်ပှဲၤဖဲခုဖဲသံးအိၣ်ဝဲ, ပှၤလၢမၤမုၢ်ဆ့ၣ်မုၢ်ဂီၤတၢ်ဖံးတၢ်မၤအိၣ်ဝဲ, မၤသိလ့ၣ်တၢ်ဖံးတၢ်မၤအိၣ်ဝဲ, တၢ်ဆါတၢ်ပှ့ၤအိၣ်ဝဲ, ဒီးတကးဒံးဘၣ် ပှၤလၢဘၣ်လဲၤဘၣ်က့ၤကူလဲၤမၤကၤ အိၣ်ဝဲဒၣ်စ့ၢ်ကီးန့ၣ်လီၤ. ပၢ်စီဆှံယွၤဧၢ, ဆိၣ်ဂ့ၤဘၣ်အဝဲသ့ၣ်ကိးဒူၣ်ဒဲး, ဒ်ကစၢ်ဟ့ၣ်ဝဲသ့ၣ်တၢ်ဖံးတၢ်မၤဒီးအဝဲသ့ၣ်အးလီၤဝံၤမး အဝဲသ့ၣ်စးထီၣ်တၢ်ဖံးတၢ်မၤအသိး, တၢ်ဖံးတၢ်မၤသ့ၣ်တဖၣ်ကဘၣ်ဘျုးဘၣ်ဖှိၣ်, ကပူၤဖျဲးဒီးတၢ်ကီတၢ်ခဲ တၢ်အၢတၢ်သီ တၢ်တြီမၤတံာ်တာ် တၢ်စူၢ်တၢ်ပာ်, အဝဲသ့ၣ်ဆၢကတီၢ်မ့ၢ်ဘၣ်ဒီး ကဒိးန့ၢ်ဘၣ်က့ၤ အသူအသးအဘူးအလဲ လၢလၢပှဲၤပှဲၤ, အဝဲသ့ၣ်ပှၤလၢဘၣ်ထွဲဒီးအဝဲသ့ၣ်လၢတၢ်ဖံးတၢ်မၤပူၤသ့ၣ်တဖၣ်စ့ၢ်ကီး ကမ့ၢ်ပှၤသ့ၣ်တဖၣ်လၢအိၣ်ဒီးတၢ်သးတီ, ဒီးကမၤစၢၤအဝဲသ့ၣ် ကဟ့ၣ်အဝဲသ့ၣ်ဘူးလဲဂ့ၤဂ့ၤဘၣ်ဘၣ်ကသ့အဂီၢ်စ့ၢ်ကီး, မ့ၢ်ပတၢ်ဃ့ဘါထုကဖၣ်အးလီၤအဝဲသ့ၣ်စ့ၢ်ကီးန့ၣ်လီၤ. ပှၤလၢမၤဆီၣ်ကရၢၢ်တၢ်ဖံးတၢ်မၤသ့ၣ်တဖၣ် ပသ့ၣ်ညါဘၣ်လၢတၢ်ကီတၢ်ခဲဒိၣ်မးလီၤ. ခဲအံၤန့ၣ် အဝဲသ့ၣ်ကလဲၤလၢဆီၣ်ကရၢၢ်အပူၤဒၣ်လဲာ်န့ၣ် တၢ်ကီတၢ်ခဲ ပှၤအိၣ်လၢဖဲအံၤတဖုလၢန့ၣ်တဖု, အဝဲသ့ၣ်ကဘၣ်လဲၤဝဲကီကီခဲခဲ ကဘၣ်လဲၤကျဲတရံးတရးအါမး, အဃိသတးဒီးပၢ်စီဆှံယွၤဧၢ, ဝံသးစူၤသးကညီၤမၤစၢၤဘၣ်ပှၤလၢမၤတၢ်လၢဆီၣ်ကရၢၢ်တၢ်ဖံးတၢ်မၤသ့ၣ်တဖၣ်, သဲဆီၣ်တၢ်ဖံးတၢ်မၤမ့ၢ်ဂ့ၤ, ရၤပီၢ်ဆၢၣ်တၢ်ဖံးတၢ်မၤ မ့ၢ်ဂ့ၤ, တၢ်ဆီၣ်တၢ်ဖံးတၢ်မၤတခါဂ့ၤဂ့ၤ ပၢ်စီဆှံယွၤဧၢ, ခိၣ်တြီကွံာ်က့ၤတၢ်အၢလၢကဘၣ်အဝဲသ့ၣ်ခဲလၢာ်, မၤပူၤမၤဖျဲးအဝဲသ့ၣ်ဒီးတၢ်ကီတၢ်ခဲတၢ်အၢတၢ်သီ, ဒီးအဝဲသ့ၣ်ကပူၤဖျဲး ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့တၢ်သူၣ်ခုသးခုကသ့အဂီၢ်စ့ၢ်ကီးန့ၣ်, ပအးလီၤအဝဲသ့ၣ်လၢကစၢ်အစုပူၤဒိၣ်လၢာ်လၢာ်ဆ့ဆ့စ့ၢ်ကီးန့ၣ်လီၤ. ပၢ်သးဘိစီဆှံယွၤပကစၢ်ဧၢ, ပအိၣ်လၢထံကီၢ်တဘ့ၣ်အံၤ တၢ်အိၣ်သးကဲထီၣ်သးကလုာ်လုာ်လီၤ. တၢ်ဆူးတၢ်ဆါသ့ၣ်တဖၣ်ဟဲဝဲ, တၢ်သံသတြိာ်ပီၢ်ထီၣ်ဝဲတကးဒံးဘၣ်, သုးမီၤစိရိၤဟံးတၢ်စိတၢ်ကမီၤ ဒီးတၢ်ကီတၢ်ခဲအိၣ်ထီၣ်ဝဲအါမးတကးဒံးဘၣ်, ထံဒိၣ်ဃိာ်ယွၤအဃိသတးဒီး ပဘၣ်ကွၢ်ဆၢၣ်မဲာ်တၢ်အိၣ်ဝဲဒၣ်စ့ၢ်ကီးန့ၣ်လီၤ. ဒီးပလဲၤခီဖျိလၢကစၢ်အဂံၢ်အဘါဒီး တယံာ်ဘၣ်တယံာ်ဒံးဘၣ်ဒီး ဟီၣ်ခိၣ်ဟူးဝးဝဲဒီး တၢ်ကွၢ်ဆၢၣ်မဲာ်သ့ၣ်တဖၣ်အိၣ်ဝဲဒၣ်အါမးလီၤ. ပဝဲသ့ၣ်တဖၣ်ပအိၣ်လၢတၢ်ကဝီၤဖဲအံၤ ပပူၤဖျဲးဒီးတၢ်ဘၣ်ဒိဘၣ်ထံး တၢ်ဟးဂူာ်ဟးဂီၤအဃိ ပစံးဘျုးကစၢ်သးဘိလၢသးဒီဖျၢၣ်န့ၣ်လီၤ. ဘၣ်ဆၣ်ဒီးပသ့ၣ်ညါဘၣ်လၢ ပဝ့ၢ်ပူၤဝဲအံၤဒၣ်လဲာ်န့ၣ် ဒီပုၢ်ဒီဝဲၢ်တနီၤဘၣ်ကွၢ်ဆၢၣ်မဲာ်ဒီးတၢ်လီၤပှီၢ် တၢ်ဟးဂူာ်ဟးဂီၤအိၣ်ဝဲဒၣ်စ့ၢ်ကီး တၢ်သံတၢ်ပှၢ်အိၣ်ဝဲဒၣ်စ့ၢ်ကီးန့ၣ်လီၤ. မ့မ့ၢ်လၢထံကီၢ်ဒီတဘ့ၣ်အဂီၢ်န့ၣ် မါဒလ့မ့ၢ်ဂ့ၤ စကဲမ့ၢ်ဂ့ၤ အဝဲသ့ၣ်တဖၣ်ဘၣ်ကွၢ်ဆၢၣ်မဲာ်ဝဲ ဒိၣ်ဒိၣ်မုၢ်မုၢ်လီၤ. ပၢ်စီဆှံယွၤဧၢ, ပမၤတသ့ဘၣ်. တၢ်သ့ၣ်တဖၣ်အံၤမ့ၢ်တၢ်ပနီၣ်လၢဒုးပလီၢ်ပှၤဧါ, ပတဲတဘၣ်ဘၣ်. ဘၣ်ဆၣ်သနာ်က့ဒီး ပခဲအံၤန့ၣ် ပဃ့ဘါထုကဖၣ်လၢဒီပုၢ်ဒီဝဲၢ်ထံဖိကီၢ်ဖိလၢ ဘၣ်ကွၢ်ဆၢၣ်မဲာ်ဝဲတၢ်ကီတၢ်ခဲဒ်န့ၣ်သ့ၣ်တဖၣ်လီၤ. ဟံၣ်ဒူၣ်ဃီထၢအါဒူၣ်ကအိၣ်ဒီးတၢ်မဲာ်ထံမဲာ်နိ တၢ်သးဘၣ်ဖှီၣ် လၢဟံၣ်ဖိဃီဖိလီၤမၢ်ဝဲအါမးတကးဒံးဘၣ် တၢ်လီၤပှီၢ် အဝဲသ့ၣ်ကအိၣ်ကဆိးဒ်လဲၣ်ဒၣ်လဲာ်န့ၣ် ကီခဲလၢာ်အဂီၢ်ဒိၣ်ဝဲ တနီၤနီၤန့ၣ် ဘၣ်အိၣ် တၢ်လီၤပှီၢ်ဘၣ်အဝဲသ့ၣ်အဃိသတးဒီး ဘၣ်အိၣ်ကတံာ်ထီဃာ်လၢထးသ့ၣ်တဖၣ်အကဆူးဒီး ပှၤထုးထီၣ်တုၤခဲအံၤတန့ၢ်ဘၣ်စ့ၢ်ကီး အိၣ်ဝဲဒၣ်ဒီး ကဲထီၣ်တၢ်သးဘၣ်ဒိဒိၣ်မးလၢပဂီၢ်စ့ၢ်ကီးန့ၣ်လီၤ. ပမၤတသ့ဘၣ် ပၢ်စီဆှံယွၤဧၢ, တၢ်သ့ၣ်တဖၣ်အံၤ ဘၣ်ဆၣ်သနာ်က့ဒီး နမ့ၢ်ကစၢ်လၢအသ့တၢ်လၢာ်လီၤ. နမၤသ့လီၤ. ဝံသးစူၤသးကညီၤဒီးမၤစၢၤဘၣ် ပှၤလၢဘၣ်ကွၢ်ဆၢၣ်မဲာ်တၢ်ဒ်န့ၣ်သ့ၣ်တဖၣ် အဝဲသ့ၣ်အဂီၢ်န့ၣ် ပှၤကညီမၤမုာ်ထီၣ်အဝဲသ့ၣ်တသ့ဘၣ်. ပၢ်စီဆှံယွၤဧၢ, ပအါတက့ၢ်မ့ၢ်ပှၤသ့ၣ်တဖၣ်လၢတသ့ၣ်ညါကစၢ်သးဘိသ့ၣ်တဖၣ်လီၤ. ဘၣ်ဆၣ်ဒီးမ့ၢ်ကစၢ်အစုတၢ်ဘၣ်တ့န့ၣ်လီၤ. အဃိသတးဒီး သးကညီၤသုးကျဲၤဘၣ်က့ၤ တၢ်အဂ့ၤကတၢၢ်လၢအဝဲသ့ၣ်အဂီၢ် မၤမုာ်ထီၣ်က့ၤဘၣ်အဝဲသ့ၣ်န့ၣ်တက့ၢ်. ပဘၣ်ဃ့ဒ်လဲၣ်မး ပဃ့တဘၣ်လၢၤဘၣ်အဃိသတးဒီး ပၢ်စီဆှံယွၤဧၢ, သးကညီၤဒီးမၤစၢၤဘၣ်န့ၣ်တက့ၢ်. ဒီပုၢ်ဒီဝဲၢ်တၢ်ကရၢကရိသ့ၣ်တဖၣ် အိၣ်ကတဲာ်ကတီၤအသးလၢကလဲၤမၤစၢၤလီၤ. တၢ်တြီအဝဲသ့ၣ်လၢကျဲအိၣ်အါမးအဃိသတးဒီး ကဲထီၣ်တၢ်ကီတၢ်ခဲစ့ၢ်ကီးန့ၣ်လီၤ. ပှၤလၢအဲၣ်ဒိးမၤစၢၤပှၤဘၣ်ကီဘၣ်ခဲသ့ၣ်တဖၣ် ဃုကျဲးစၢးဝဲ, ဘၣ်ဆၣ်ဒီးတၢ်ဟံးန့ၢ်အဝဲသ့ၣ်အတၢ်ဖိတၢ်လံၤလၢကလဲၤမၤစၢၤတၢ်သ့ၣ်တဖၣ်အိၣ်ဝဲတကးဒံးဘၣ် လၢတၢ်ဖီခိၣ်ကဘီယူၤစ့ၢ်ကီး ခးလီၤတၢ်အိၣ်ဝဲဒၣ်စ့ၢ်ကီးန့ၣ်လီၤ. အဃိသတးဒီးပၢ်စီဆှံယွၤဧၢ, ပမၤမနုၤမးတသ့ဘၣ်. ထဲဒၣ်တမံၤပကွၢ်ထီၣ်တၢ်ဆူကစၢ်အိၣ်ဒီးဃ့တၢ်မၤစၢၤလၢ ပဒီပုၢ်ဒီဝဲၢ်ဒ်န့ၣ်သ့ၣ်တဖၣ်အဂီၢ်, လၢအဝဲသ့ၣ်အဂီၢ်န့ၣ် ကသံၣ်ကသီ တၢ်အီၣ်တၢ်အီ တၢ်မၤစၢၤသ့ၣ်တဖၣ်ကလဲၤတုၤဂ့ၤဂ့ၤအဂီၢ်, ကစၢ်ယွၤဧၢ, ဝံသးစူၤအီၣ်ဟူထီၣ်ကျဲ လၢအဝဲသ့ၣ်အဂီၢ်, ဒီးမၤစၢၤဘၣ်ဒ်သိး တၢ်မၤစၢၤသ့ၣ်တဖၣ်ကလဲၤတုၤလၢအဝဲသ့ၣ်အိၣ်ဂ့ၤဂ့ၤဘၣ်ဘၣ်ကသ့အဂီၢ် မ့ၢ်ပတၢ်ဃ့ဘါထုကဖၣ်လၢသးဒီဖျၢၣ်န့ၣ်လီၤ. ပၢ်သးဘိစီဆှံယွၤပကစၢ်ဧၢ, ပဝဲသ့ၣ်ပအိၣ်ဆူၣ်အိၣ်ချ့, ပအိၣ်ဆူၣ်အိၣ်ချ့အဃိသတးဒီး ပဟဲသုးဘူးဃီၤပသးဆူသရိာ်စိမိပူၤ, ပပာ်ဖှိၣ်ထီၣ်ပသး, ပဟဲဘူၣ်ထီၣ်ဘါထီၣ်ကစၢ်ပှဲၤဒီးတၢ်သးခု, ဒီးပနၢ်ဟူဘၣ်ကစၢ်ကလုၢ်ကထါ, ကဲထီၣ်နီၢ်သးအဂံၢ်ဘါဒိၣ်မး, တကးဒံးဘၣ်ပအိၣ်ဒီးတၢ်ဆၢကတီၢ်လၢ ပကဃ့သကွံာ်ကညးတၢ်အဃိသတးဒီး ပစံးဘျုးကစၢ်သးဘိဒိၣ်မးလၢပာ်မူပှၤဒီးဟ့ၣ်ပှၤတၢ်ဂံၢ်တၢ်ဘါအဃိလီၤ. ပဒီပုၢ်ဝဲၢ်လၢအိၣ်တဆူၣ်တချ့သ့ၣ်တဖၣ်အိၣ်ဝဲဒၣ်အါမးလီၤ. ပှၤဆူးပှၤဆါသ့ၣ်တဖၣ်လၢတၢ်ဆါဟံၣ်တၢ်ဆါဒၢးလၢဟံၣ်လၢဃီ လၢဒူသဝီလၢကံၢ်ပူၤပှၤပူၤသ့ၣ်တဖၣ်အိၣ်ဝဲဒၣ်အါမးန့ၣ်လီၤ. ဒီးခဲအံၤဆၢကတီၢ်တၢ်ဆူးတၢ်ဆါသ့ၣ်တဖၣ်န့ၣ် ဟဲပၢၢ်ထီၣ်ဝဲဒၣ်အမျိုးအါဒိၣ်မး, ပသ့ၣ်နီၣ်ထီၣ်ဘၣ်ပှၤလၢဘၣ်ကွၢ်ဆၢၣ်မဲာ်ဒီး cancer သ့ၣ်တဖၣ်လီၤ. လၢထံလီၢ်ကီၢ်ပူၤမ့ၢ်ဂ့ၤ, ထံဂၤကီၢ်ဂၤမ့ၢ်ဂ့ၤ, ပတံၤသကိး ပှၤသးစၢ်ပှၤသးပှၢ် ဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါသ့ၣ်တဖၣ်ဒီးထီဘိ ပဃ့ဘါထုကဖၣ်လၢ အဝဲသ့ၣ်အဂီၢ်လီၤ. ပှၤတနီၤဘၣ်ကးအသးတနီၤနီၤဘၣ် ဘၣ်သီကံၢ်မိၢ် ဘၣ်အီကသံၣ်ဘၣ်ဆဲးကသံၣ်အိၣ်ဝဲ, ဒီးတနီၤနီၤအီသံးဂံၢ်ဝါဆၢအိၣ်ဝဲဒၣ်န့ၣ်လီၤ. တၢ်ဆူးတၢ်ဆါတခါအံၤလၢပှၤကညီအဂီၢ်ဒုးလီၤပျံၤဒီးကီဒိၣ်မးလီၤ. ဒီးပှၤလၢတူၢ်ဘၣ်ခီၣ်ဘၣ်တၢ်သ့ၣ်တဖၣ်စ့ၢ်ကီး ကကိၢ်အူကိၢ်ကဲစ့ၢ်ကီးန့ၣ်လီၤ. တနီၤလၢကိၢ်ယူၢ်, တနီၤလၢသးနါပှၢ်, တနီၤလၢအဃံ, တနီၤလၢအသူၣ်, တနီၤလၢအကဖု, တနီၤလၢဒၢလီၢ်အိၣ်ဝဲဒၣ်အါမးန့ၣ်လီၤ. ကစၢ်ထံၣ်သ့ၣ်ညါခဲလၢာ်လီၤ. ဝံသးစူၤကွၢ်လီၤ ဒီးသးကညီၤမၤစၢၤဘၣ်ကယဲၢ်ပှၤလၢဘၣ်ကွၢ်ဆၢၣ်မဲာ်ဒီး cancer တၢ်ဆူးတၢ်ဆါသ့ၣ်တဖၣ်, ကဒိးန့ၢ်ကသံၣ်ကသီလၢဘၣ်လီၤဖီမံဒီးအဝဲသ့ၣ်, ဒီးအဝဲသ့ၣ်အတၢ်အီၣ်တၢ်အီသ့ၣ်တဖၣ်စ့ၢ်ကီး ကကဲထီၣ်တၢ်ဂံၢ်တၢ်ဘါလၢအဝဲသ့ၣ်အဂီၢ်, ဒီးကအိၣ်ဆူၣ်အိၣ်ချ့ထီၣ်က့ၤဘၣ်လီၢ်ဘၣ်စးကသ့အဂီၢ်န့ၣ် မ့ၢ်ပတၢ်ဃ့ဘါထုကဖၣ်လၢသးဒီဖျၢၣ်စ့ၢ်ကီးန့ၣ်လီၤ. ပှၤလၢဘၣ်ကွၢ်ဆၢၣ်မဲာ်ဒီးသွံၣ်ဆၢစံးဆၢသ့ၣ်တဖၣ်အိၣ်ဝဲဒၣ်စ့ၢ်ကီးန့ၣ်လီၤ. အဝဲသ့ၣ်တဖၣ်စ့ၢ်ကီး အါစုအါဘျီန့ၣ် ခီဖျိလၢဘၣ်ပလီၢ်ပဒီသးလၢတၢ်အီၣ်တၢ်အီ, ဒီးခီဖျိလၢ တၢ်သဝံသဝါ တၢ်သဝါထီၣ် စုတကံခီၣ်တကံသ့ၣ်တဖၣ်အိၣ်ဝဲဒၣ်အဃိသတးဒီး ဘၣ်တူၢ်ဝဲဒၣ်နးကစီဒီန့ၣ်လီၤ. တနီၤနီၤန့ၣ် ဘၣ်ဆဲးကသံၣ်ဖီၣ်လၢအဆၢကတီၢ်လီၤ. ကသံၣ်ဖီၣ်လွဲတစဲးန့ၣ်ဘၣ်, စံးဆၢသွံၣ်ဆၢမ့ၢ်ထီၣ်ဒီးလၢတဂ့ၤစ့ၢ်ကီးဘၣ်, မ့ၢ်လီၤစ့ၢ်ကီးလၢတဂ့ၤစ့ၢ်ကီးဘၣ် လၢအဝဲသ့ၣ်အဂီၢ်န့ၣ် နးဒိၣ်မးလီၤ. ဆိၣ်ဂ့ၤဘၣ်ပှၤကိးဂၤဒဲးလၢဘၣ်ကွၢ်ဆၢၣ်မဲာ်သွံၣ်ဆၢစံးဆၢ ကထံၣ်န့ၢ်ကသံၣ်ကသီ တၢ်အီၣ်တၢ်အီလၢဖီမံလီၤအဝဲသ့ၣ် ဒီးကအိၣ်ဆူၣ်အိၣ်ချ့ဘၣ်လီၢ်ဘၣ်စးကသ့အဂီၢ်န့ၣ် ပဃ့ဘါထုကဖၣ်စ့ၢ်ကီးန့ၣ်လီၤ. ပှၤလၢဘၣ်ကွၢ်ဆၢၣ်မဲာ်ဒီး သွံၣ်ထီၣ်တၢ်ဆါသ့ၣ်တဖၣ်အိၣ်ဝဲ, ကံပီတၢ်ဆါသ့ၣ်တဖၣ်အိၣ်ဝဲ, ဒီးလ့ပဲနၤတၢ်ဆါသ့ၣ်တဖၣ်အိၣ်ဝဲဒၣ်အါမးစ့ၢ်ကီးန့ၣ်လီၤ. ထီဘိပသရၣ်ဒိၣ် ကယဲၢ်ပှၤဆူးပှၤဆါအကလုာ်ကလုာ်မျိုးမျိုးန့ၣ် ပသရၣ်ဒိၣ်ယၢၤထီၣ်ဝဲဒၣ်အမံၤတဂၤဒီးတဂၤ, ဒီးဃ့ဘါထုကဖၣ်ထီဘိတဘိယူၢ်ဃီလီၤ. ပနာ်ဒီးပသ့ၣ်ညါလၢကစၢ်ထံၣ်သ့ၣ်ညါဒီးကစၢ်အိၣ်ကတဲာ်ကတီၤသးလၢကစၢ်အဆၢကတီၢ်လၢကလူလီၤတၢ်ဆိၣ်ဂ့ၤလီၤ. အဃိသတးဒီးပၢ်ဧၢ, ပအးလီၤပှၤဆူးပှၤဆါဒ်န့ၣ်သ့ၣ်တဖၣ်လၢကစၢ်အစုပူၤန့ၣ်လီၤ. ပှၤလၢဘၣ်ကွၢ်ဆၢၣ်မဲာ်ဒီးကလံၤတၢ်ဆါသ့ၣ်တဖၣ်အိၣ်ဝဲဒၣ်, ဒီးတနီၤဘၣ်အိၣ်လၢလီၢ်မံခိၣ်လၢအနံၣ်တဖၣ်အိၣ်ဝဲဒၣ်န့ၣ်လီၤ. ပှၤလၢကိညၢ်ထီၣ်သ့ၣ်တဖၣ်အဂီၢ်ဒီး ပသးခုဒီးစံးဘျုးကစၢ်ယွၤဒိၣ်မးန့ၣ်လီၤ. ဟ့ၣ်က့ၤအီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢလၢပှဲၤပှဲၤစ့ၢ်ကီးန့ၣ်တက့ၢ်. ပှၤလၢအိၣ်လၢလီၢ်မံခိၣ်သ့ၣ်တဖၣ်စ့ၢ်ကီး ပၢ်စီဆှံယွၤဧၢ, လၢအဝဲသ့ၣ်အဂီၢ်ဒီးကကီကစီဒီ ဟံၣ်ဖိဃီဖိအဂီၢ်ကပဲာ်ပာ်ကစီဒီ ဘၣ်ဆၣ်သနာ်က့ဒီးကစၢ်ဧၢ, နမၤတၢ်သ့ခဲလၢာ်လီၤ. အဃိသတးဒီးပအးလီၤကယဲၢ်ပှၤဆူးပှၤဆါလၢဘၣ်ကွၢ်ဆၢၣ်မဲာ်ဒီးကလံၤသ့ၣ်တဖၣ်, လီၤဆီဒၣ်တၢ်လၢသူၣ်က့သးပှၢ်သ့ၣ်တဖၣ်, တၢ်လၢတူၢ်ဝဲတန့ၢ်ခီၣ်ဝဲတကဲ, သုတတူၢ်ဝဲဘၣ်တဂ့ၤ မ့မ့ၢ်တခီ ကဘျါက့ၤဝဲ ကကိညၢ်ထီၣ်က့ၤဝဲ, ဟးက့ၤကသ့က့ၤက့ၤကသ့ခီဖျိကစၢ်အဘျုးအဖှိၣ်, ဟံၣ်ဖိဃီဖိလၢအံးကွၢ်အဝဲသ့ၣ်တဖၣ်စ့ၢ်ကီး ကအိၣ်ဒီးတၢ်သူၣ်ထီသးထီ တၢ်အဲၣ်တၢ်ကွံ တၢ်သူၣ်စူၤသးစူၤကသ့အဂီၢ်, ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ကသ့အဂီၢ်စ့ၢ်ကီးန့ၣ် ပဃ့ဘါထုကဖၣ်လၢသးဒီဖျၢၣ်စ့ၢ်ကီးန့ၣ်လီၤ. ပၢ်သးဘိယွၤဧၢ, ပှၤလၢဘၣ်ကွၢ်ဆၢၣ်မဲာ်ဒီးမဲာ်ချံတၢ်ဂံၢ်စၢ်ဘါစၢ်သ့ၣ်တဖၣ်အိၣ်ဝဲဒၣ်စ့ၢ်ကီး, တနီၤနီၤန့ၣ် တၢ်ထီၣ်တၢ်လီၤအီၤအိၣ်ဝဲ, တနီၤနီၤန့ၣ် ပသ့ၣ်ညါဘၣ်လၢလီၤဆီဒၣ်တၢ် ပိာ်ခွါသ့ၣ်တဖၣ် ဘၣ်ကွၢ်ဆၢၣ်မဲာ်ဒီးစံးကဲးတၢ်ဆူးတၢ်ဆါသ့ၣ်တဖၣ်အိၣ်ဝဲဒၣ်စ့ၢ်ကီးန့ၣ်လီၤ. ဝံသးစူၤသးကညီၤလူလီၤဘၣ်တၢ်ဆိၣ်ဂ့ၤ ဒီးမၤဘျါဘၣ်က့ၤစ့ၢ်ကီးန့ၣ်တက့ၢ်. ပှၤလၢဘၣ်ကွၢ်ဆၢၣ်မဲာ်ဒီး တၢ်ဆါလၢသးတကပၤအိၣ်ဝဲဒၣ်စ့ၢ်ကီးန့ၣ်လီၤ. မံတန့ၢ်ဘၣ်, နၢ်ဟူနါစိၤတၢ်, ထံၣ်နါစိၤတၢ်, ကတိၤနါစိၤတၢ် အိၣ်ဝဲဒၣ်စ့ၢ်ကီးန့ၣ်လီၤ. ပမၤစၢၤတသ့ဘၣ် ပှၤလၢသးကဒံကဒါသ့ၣ်တဖၣ်စ့ၢ်ကီးအိၣ်ဝဲဒၣ်န့ၣ်လီၤ. တၢ်ခံးအစိကမီၤလုၢ်ဘၢအဝဲသ့ၣ်လီၤ. ပၢ်စီဆှံယွၤဧၢ, ဝံသးစူၤဟီထီၣ်ကွံာ် တၢ်ခံးအစိကမီၤတတၢၢ်တနါသ့ၣ်တဖၣ် ခီဖျိကစၢ်ခရံာ်အသွံၣ်စီဆှံ ကယဲၢ်ပှၤလၢဘၣ်ကွၢ်ဆၢၣ်မဲာ်ဒီးနီၢ်သးအတၢ်ဆူးတၢ်ဆါသ့ၣ်တဖၣ်စ့ၢ်ကီး ကအိၣ်ဆူၣ်အိၣ်ချ့ထီၣ်က့ၤဝဲ, ကသူၣ်ခုသးခုဘၣ်က့ၤဝဲ, ကစံးဘျုးဘၣ်က့ၤကစၢ်ဖးဒိၣ်ဖးဒိၣ်ကသ့အဂီၢ်စ့ၢ်ကီးန့ၣ် ပဘါထုကဖၣ်လၢအဝဲသ့ၣ်အဂီၢ်ကိးဒံကိးဂၤဒဲးစ့ၢ်ကီးန့ၣ်လီၤ. ဒီးပသ့ၣ်ညါဘၣ်လၢ ပဖိခွါစီၤစ့ဘျုးအဝဲအိၣ်တဆူၣ်ဘၣ်, တၢ်ဆူးတၢ်ဆါဒ်လဲၣ်ဒ်ပတသ့ၣ်ညါဘၣ်, ဘၣ်ဆၣ်သနာ်က့ဒီးကစၢ်ထံၣ်သ့ၣ်ညါလီၤ. ဟ့ၣ်က့ၤအီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢလၢပှဲၤပှဲၤစ့ၢ်ကီး မ့ၢ်ပတၢ်ဃ့ဘါထုကဖၣ်အးလီၤလၢကစၢ်အအိၣ်န့ၣ်လီၤ. ဒီးပသ့ၣ်ညါဘၣ်လၢတံယိၤၡူအဝဲအပျိၤဆါ ဒီး တၢ်ဆူးတၢ်ဆါဒ်လဲၣ်ဒ်လဲၣ်န့ၣ် ပနၢ်တပၢၢ်ဘၣ်. ဘၣ်ဆၣ်သနာ်က့ဒီး ကစၢ်မံၤသ့တၢ်လၢကစၢ်အဃိသတးဒီး ဝံသးစူၤထိးဘၣ်အပျိၢ်လၢ အဆါတခါအံၤလၢကစၢ်အစုစီဆှံ ဟ့ၣ်က့ၤအီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့တၢ်သူၣ်ခုသးခု, ဒီးကမ့ၢ်ပှၤတဂၤလၢသးခုမၤလၤကပီၤက့ၤကစၢ်လၢအတၢ်အိၣ်မူပူၤကသ့စ့ၢ်ကီး ပဃ့ဘါထုကဖၣ်ဒီးအးလီၤအီၤလၢကစၢ်အစုပူၤန့ၣ်လီၤ. ပဖိမုၣ် ဖီမုၢ်သ့စ့ၢ်ကီး အဝဲစ့ၢ်ကီး ပသ့ၣ်ညါဘၣ်လၢ နှလုံးအပေါက်အိၣ်ဝဲဒၣ်အဃိသတးဒီး ကဘၣ်ဖးက့ၤဝဲန့ၣ်လီၤ. ပၢ်သးဘိယွၤဧၢ, အဝဲအနှလုံးန့ၣ် နတ့လီၤအဃိသတးဒီး အတၢ်အိၣ်သးဒ်လဲၣ်န့ၣ် နထံၣ်ဒီးနသ့ၣ်ညါခဲလၢာ်လီၤ. ဝံသးစူၤ မၤစၢၤဘၣ်ဒ်သိးလၢ အဝဲအတၢ်ကူစါယါဘျါအသး ကဖးက့ၤဝဲဒၣ်အနှလုံးအပေါက်တခါန့ၣ် ဆိၣ်ဂ့ၤဘၣ်ကသံၣ်သရၣ် သရၣ်မုၣ်သ့ၣ်တဖၣ်လၢကကွဲးအီၤ ဒီးကမၤက့ၤဝဲန့ၣ် အကျိအကွာ်ကဘၣ် ကအိၣ်ဒီးတၢ်ကူၣ်သ့လၢဟဲလၢကစၢ်သးဘိ ဒီးဖိမုၣ်တဂၤအံၤ ကဘျါက့ၤဝဲဂ့ၤဂ့ၤဘၣ်ဘၣ်ကသ့အဂီၢ်စ့ၢ်ကီး မ့ၢ်ပတၢ်ဃ့ဘါထုကဖၣ်အးလီၤလၢကစၢ်အစုပူၤစ့ၢ်ကီးန့ၣ်လီၤ. ပၢ်သးဘိစီဆှံယွၤပကစၢ်ဧၢ, ဖိခွါမုၢ်န့ၢ်ထူစ့ၢ်ကီး ပသ့ၣ်ညါဘၣ်လၢအဝဲဘၣ်ကွဲးအသးအသီတဘျီန့ၣ်လီၤ. ပသ့ၣ်ညါဘၣ်လၢအဝဲန့ၣ် မ့ၢ်ဒၣ်ပှၤ 12 နံၣ်ဖိလီၤဒီး ဝ့ၢ်ဖီၣ်ဃံဧါ ဒ်န့ၣ်အတဲတဘၣ်ဘၣ်. ဘၣ်ကွဲးဝဲအသးခံဘျီဝံၤဒီး ဘၣ်ကွဲးကဒီးဝဲအသးအသီတဘျီန့ၣ်လီၤ. ကလီၤဘှံးလီၤတီၤစ့ၢ်ကီးန့ၣ်လီၤ. ကတူၢ်ဘၣ်ဝဲကဆါထဲလဲၣ်န့ၣ် တဲတဘၣ်ဘၣ်. ဟ့ၣ်က့ၤအီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ မၤဘျါက့ၤအီၤ မ့ၢ်ပတၢ်ဃ့ဘါထုကဖၣ်လၢအဂီၢ်န့ၣ်လီၤ. တဘျီဃီဃုာ်လီၤ ပသ့ၣ်နီၣ်ထီၣ်ဘၣ် ဖိခွါဆၣ်ဒိၣ်ထူစ့ၢ်ကီးန့ၣ်လီၤ. အဝဲစ့ၢ်ကီးတၢ်ဆူးတၢ်ဆါန့ၣ် အလၢဒိၣ်အဃိသတးဒီး ပၢ်စီဆှံယွၤဧၢ, ဝံသးစူၤသးကညီၤမၤစၢၤဘၣ်ဒ်သိး ကထံၣ်န့ၢ်ကသံၣ်ကသီလၢ ဘၣ်လီၢ်ဖီၣ်မံဒီးအီၤ ဒီးကဘျါက့ၤဝဲ အကိာ်ပူၤပူၤလီၢ်ပူၤကျဲ ကီၢ်ယူၢ်ပူၤလီၢ်ပူၤကျဲသ့ၣ်တဖၣ်စ့ၢ်ကီး ကဘျါက့ၤဝဲ ခီဖျိလၢပၢနုာ်နခီပၤအဃိသတးဒီး ပသ့ၣ်ညါဘၣ်လၢတၢ်အီၣ်နုာ်အဃိသတးဒီး ဂံၢ်ဘါအိၣ်ထီၣ်တစဲးအဃိ တၢ်ဘျုးဒိၣ်မးလီၤ. နမ့ၢ်ကစၢ်လၢအသ့တၢ်လၢာ်လီၤအဃိသတးဒီး ပအးလီၤဖိခွါတဂၤအံၤ ဒီးပဃ့ဘါထုကဖၣ်လၢအဂီၢ်စ့ၢ်ကီးန့ၣ်လီၤ. မၤသးဘိဒီးမိၢ်သ့ၣ်တဖၣ်စ့ၢ်ကီး သူၣ်ကိၢ်သးဂီၤလီၤ. ဟ့ၣ်ဘၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ဒ်သိးလၢအဝဲစ့ၢ်ကီး ခီဖျိလၢထံၣ်ဘၣ်ဝဲဒၣ်မိၢ်သ့ၣ်တဖၣ်အိၣ်ဒီးတၢ်ဂံၢ်တၢ်ဘါအဃိသတးဒီး အဂံၢ်ဘါကဆူၣ်ထီၣ်ဝဲ ခီဖျိကစၢ်အတၢ်မၤစၢၤကသ့ ဒီးတၢ်အိၣ်ဆူၣ်အိၣ်ချ့န့ၣ် ဟဲဒၣ်လၢကစၢ်အိၣ်လီၤအဃိသတးဒီး ပၢ်ဧၢ, ပအးလီၤအီၤလၢကစၢ်အစုပူၤစ့ၢ်ကီးန့ၣ်လီၤ. ဒီးပသ့ၣ်ညါဘၣ်လီၤ ပဖိမုၣ်ဆံးစၢ်ဖီ ပသ့ၣ်ညါဘၣ်လၢအဝဲစ့ၢ်ကီးအဘ့ၣ်ဖံးန့ၣ် အပူၤလီၢ်သ့ၣ်တဖၣ်ထီၣ်ဝဲဒၣ်န့ၣ်လီၤ. ခဲအံၤဒုးအိၣ်လၢတၢ်ဆါဟံၣ်ဧါ အိၣ်လၢဟံၣ်ဧါ ပတဲလီၤတံၢ်တဘၣ်ဘၣ်. ဘၣ်ဆၣ်ဒီးပဃ့ဘါထုကဖၣ်လၢအဂီၢ်လီၤ. အဝဲဘၣ်သ့အကလ့ၢ်ထီဘိအဃိသတးဒီး ပာ်လီၤသးလၢကလဲအကလ့ၢ်န့ၣ်လီၤ. ဘၣ်ဆၣ်ဒီးတုၤခဲအံၤန့ၣ် တလဲဘၣ်ဝဲဒံးဘၣ်. မ့မ့ၢ်တခီန့ၣ် ဘ့ၣ်ဖံးန့ၣ်ကဲထီၣ်အပူၤလီၢ်အဃိသတးဒီး တူၢ်ဘၣ်ဝဲကီကစီဒီန့ၣ်လီၤ. ဝံသးစူၤသးကညီၤဒီးဆိၣ်ဂ့ၤဒီးမၤစၢၤဘၣ်ဒ်သိး ကထံၣ်န့ၢ်ကသံၣ်ကသီဒီးပူၤလီၢ်ပူၤကျဲသ့ၣ်တဖၣ်ကဘျါက့ၤဝဲ ကအိၣ်ဒီးတၢ်သးခုကသ့အဂီၢ်စ့ၢ်ကီးန့ၣ် ပၢ်စီဆှံယွၤဧၢ, ဆိၣ်ဂ့ၤမၤစၢၤဘၣ်စ့ၢ်ကီးန့ၣ်တက့ၢ်. ပအိၣ်ဘၣ်လၢထံကီၢ်တဘ့ၣ်အံၤ တၢ်ဆီၣ်သနံးအိၣ်အကလုာ်ကလုာ်လီၤ. ပၢ်စီဆှံယွၤဧၢ, ပဃ့ဘါထုကဖၣ်တၢ်လၢ တၢ်သးခုကစီၣ်တၢ်ဖံးတၢ်မၤအဂီၢ်စ့ၢ်ကီးန့ၣ်လီၤ. ပအိၣ်ဒီးခိၣ်နၢ်လုၢ်ဒိၣ်ပှ့ၤဒိၣ်လၢ ပှၤကညီဘျၢထံခဝ့ၡၢၣ်မ့ၢ်ဂ့ၤ, ကီၢ်ပယီၤဘျၢထံခဝ့ၡၢၣ်မ့ၢ်ဂ့ၤသ့ၣ်တဖၣ် ဒီးပအိၣ်ဒီးကၠိစီဆှံသ့ၣ်တဖၣ် လၢရၤလီၤကစၢ်အကလုၢ်ကထါသိၣ်လိနဲၣ်ယုာ်ဖိမုၣ်ဖိခွါလၢကမၤတၢ်သးခုကစီၣ်သ့ၣ်တဖၣ် အိၣ်ဝဲဒၣ်အါမးန့ၣ်လီၤ. ဒီးခဲအံၤဆၢကတီၢ်မ့ၢ်တၢ်ပျၢ်ကၠိအဆၢကတီၢ်အဃိသတးဒီး ဖိမုၣ်ဖိခွါလၢထီၣ်ကၠိသ့ၣ်တဖၣ်န့ၣ် အဝဲသ့ၣ်နုာ်လီၤဆူတၢ်သးခုကစီၣ်အပျီ ဒီးလၢတၢ်ဟ့ၣ်ခီဟ့ၣ်နီၤတၢ်မၤလိမၤဒိးသ့ၣ်တဖၣ်န့ၣ်လီၤ. အဝဲသ့ၣ်ကဘၣ်လဲၤက့ၤ တနီၤနီၤလဲၤလၢလာ် တနီၤနီၤလဲၤလၢထး လဲၤထီၣ်ကစၢၢ်လီၤကလိအိၣ်ဝဲဒၣ်န့ၣ်လီၤ. တၢ်အိၣ်သးတမုာ်ဘၣ် တၢ်လဲၤတၢ်က့ၤကီခဲလီၤ. အဃိသတးဒီး ဆိၣ်ဂ့ၤဘၣ်ဖိမုၣ်ဖိခွါလၢဟ့ၣ်လီၤသးသ့ၣ်တဖၣ်လၢ တၢ်မၤလိမၤဒိး တၢ်သိၣ်လိနဲၣ်ယုာ် တၢ်ကိၢ်ခါတၢ်မၤလိသ့ၣ်တဖၣ် ကိးဒံကိးဂၤဒဲး ကပူၤဖျဲးဒီးတၢ်ကီတၢ်ခဲတၢ်အၢတၢ်သီ ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့တၢ်သူၣ်ခုသးခု ဒီးတၢ်သးခုကစီၣ်လၢအဝဲသ့ၣ်တုၤအလီၢ်န့ၣ် တၢ်မူထီၣ်ဂဲၤထီၣ်ကအိၣ်ဝဲကသ့အဂီၢ်စ့ၢ်ကီးန့ၣ် ဆိၣ်ဂ့ၤမၤစၢၤဘၣ် လၢအဝဲသ့ၣ်လဲၤတၢ်တၢ်လီၢ်ကိးပူၤဒဲးလၢ ဆိၣ်ဂ့ၤဘၣ်ဖိမုၣ်ဖိခွါကိးဒံကိးဂၤဒဲးစ့ၢ်ကီး မ့ၢ်ဘၣ်တၢ်လုၢ်ထီၣ်အဝဲသ့ၣ်လၢကစၢ်အအိၣ်န့ၣ်လီၤ. ဒီးပှၤမၤတၢ်သးခုကစီၣ်ခိၣ်နၢ်သရၣ်သမါသ့ၣ်တဖၣ် အိၣ်ဒီးအကျိၤအကွာ်သ့ၣ်တဖၣ်လၢဘၣ်မၤဝဲ ဘၣ်ကူၣ်ထီၣ်ဖးလီၤတၢ် ဘၣ်သုးဘၣ်ကျဲၤတၢ်အိၣ်ဝဲဒၣ်အါမးန့ၣ်လီၤ.